တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်အသးလၢပှၤကညီတက့ၢ်. ကစၢ်ယွၤ ဘျုးဖှိၣ်တၢ်ဆိၣ်ဂ့ၤ မုၢ်တဂီၤအံၤ ပထံၣ်လိာ်ဘၣ်ကဒီးပသး အဒိၣ်ကတၢၢ် ပအိၣ်ဘၣ်လၢကစၢ်အဂၢၢ်ပူၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢပသးဒီတဖျၢၣ်ညါအဃိဒီး ပစံးဘျုးကစၢ်ယွၤ, ဒီးဒ်န့ၣ်အသိး ပစံးဘျုးကစၢ်ယွၤ လၢဆိၣ်ဂ့ၤပာ်မူ ဟ့ၣ်ပှၤတၢ်အခွဲးလၢလၢပှဲၤပှဲၤ လၢတနံၤညါအံၤ ပကမူဒီးမၤလၤကပီၤ လဲၤတၢ်ဒ်အကလုၢ်ကထါ ကတိၤတၢ်ဒီးပှၤအသိးအဃိန့ၣ်လီၤ. တၢ်အဆိကတၢၢ် ပဝဲယွၤအပှၤဂီၢ်မုၢ်ခဲလၢာ် လၢတၢ်စံးဘျုး ဒီးလၢတၢ်ဆၢဂ့ၤဆၢဝါလိာ်သးသကိးပသး ဒီးပကစၢ်ခရံာ် ဒီးလၢတၢ်ဟ့ၣ်တၢ်လၤကပီၤဆူပကစၢ်အအိၣ်န့ၣ်ဒီး ဆိကတၢၢ်ပကစံးသကိး နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါ ယွၤအပှၤဂီၢ်မုၢ်ကိးဂၤဒဲးလီၤ. တနံၤညါအံၤလၢဘူၣ်ထီၣ်ဘါထီၣ်ကစၢ်ယွၤ ပတၢ်အိၣ်တၢ်ဆိးအလီၢ် ပထံပကီၢ် တၢ်အိၣ်သးသ့ၣ်တဖၣ် တဒ်သိးလိာ်အသးဘၣ်. ဘၣ်ဆၣ် ကစၢ်ယွၤကတဲာ်ကတီၤဒီးကစၢ်ယွၤပာ်ဖှိၣ်ပဝဲသ့ၣ်တဖၣ် တနီၤ ပကအိၣ်လၢတၢ်လီၢ်အယံၤလီၤ. ကမ့ၢ်ဝဲဒၣ်မုၢ်နၤခီ, ကမ့ၢ်ဝဲဒၣ်ဟါခီ, ဒီးတနီၤကမ့ၢ်ဝဲဒၣ်လၢမုၢ်ထူၣ်ခါအဆၢကတီၢ်လီၤ. ပဝဲလၢပအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ် ကမ့ၢ်ဝဲဒၣ်လၢဂီၤဆၢကတီၢ်အဃိဒီး ပဆၢဂ့ၤဆၢဝါလိာ်သကိးပသးလၢပှၤလၢအအိၣ်လၢအယံၤကတၢၢ်လၢအဆိလီၤ. လၢနံၣ်လၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပဝဲလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤညါအံၤလၢ သးသမူအတၢ်လဲၤခီဖျိ လၢတၢ်ထွဲဒီးခီၣ်ကါတကးဘၣ်တကးအဖီခိၣ်, လၢတၢ်ဖံးတၢ်မၤတမံၤဘၣ်တမံၤအဖီခိၣ်, သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်, မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ, ဒိးန့ၢ်သးတၢ်ဃူတၢ်ဖိး, တၢ်မုာ်တၢ်ခုၣ် ဒီးတၢ်သူၣ်ခုသးခုအလၢပှဲၤ, လဲၤခီဖျိလၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယဲဒၣ်ယၤအံၤ, ယမ့ၢ်ပှၤလၢအမၤမုာ်ထီၣ်က့ၤသုလီၤ. နမ့ၢ်မတၤလၢနကပျံၤပှၤကညီလၢအကသံ, ဒီးပှၤကညီအဖိလၢအကကဲထီၣ်ဒ်နီၣ်ဧိၤမံၤဧိၤအသိးန့ၣ်တဂၤလဲၣ်. ဒီးနသးပ့ၤနီၣ်ယွၤလၢအတ့လီၤနၤ, လၢအသလၣ်ထီၣ်မူခိၣ်, ဒီးပာ်လီၤဟီၣ်ခိၣ်အခီၣ်ထံးတဖၣ်, ဒီးနဘၣ်ယိၣ်တၢ်တထံၣ်ဃီကိးမုၢ်နံၤဒဲး, လၢပှၤမၤအၢတၢ်အသးထီၣ်အဃိ, ဒ်အကတဲာ်ကတီၤတၢ်လၢအကမၤဟးဂီၤတၢ်အသိးန့ၣ်စ့ၢ်ကီးဧါ. ဒီးပှၤမၤအၢတၢ်အသးထီၣ်န့ၣ် မ့ၢ်အအိၣ်ဖဲလဲၣ်. ကဘါထုကဖၣ် တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နမ့ၢ်ကစၢ်ထဲတဂၤ လၢအအိၣ်ပိာ်မၤစၢၤပှၤ, လၢအတလဲၤသဒၣ်ပှၤဘၣ်, လၢအသးအိၣ်ပှၤ, ဒီးလၢပဂီၢ်ကစၢ်ဧၢ, နဟ့ၣ်လီၤနသးဒၣ်နဲ, နအဲၣ်ပှၤလၢတၢ်အဲၣ်ထူယိာ်, နမိၣ်ပှၤလၢတၢ်ဘျုးတၢ်ဖှိၣ်, တၢ်ဘျုးဒိၣ်မး. မ်နမ့ၢ်ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤဃၣ်န့ၣ်တက့ၢ်. တကတီၢ်နၣ်ရံၣ်အံၤ ပသးခုဒီးစံးဘျုးကစၢ် လၢကစၢ်ဟ့ၣ်ပှၤတၢ်မူအသါ, တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူဘၣ်အီၤ, လၢကစၢ်ကကတိၤတၢ်ဒီးပှၤခီဖျိလၢကစၢ်အဖိခွါ, တၢ်ဘျုးဒိၣ်မး. ပၢ်ဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး တၢ်ထုကဖၣ်သကွံာ်ကညး လၢကဘါထုကဖၣ်ဆၢဂ့ၤဆၢဝါလိာ်သကိးပသး စံးဘျုးကစၢ်, ပအိၣ်ဒီးတၢ်စံးထီၣ်ပတြၢၤအသီၣ် လၢပကနၢ်ဟူဘၣ်. အဃိဒီးကစၢ်သးဘိယွၤတၢ်ဘျုးလီၤ. ကစၢ်ကတဲာ်ကတီၤ ကစၢ်မၤတၢ် ပနၢ်တပၢၢ်ဘၣ်. တနံၤညါအံၤပအိၣ်ဒီး ပှၤမၤသကိးတၢ်သ့ၣ်တဖၣ်, ပူၤသ့ၣ်တဖၣ်လၢကကွၢ်ထွဲန့ၢ်ပှၤစဲးဖီကဟၣ်, ဃုာ်ဒီးတၢ်ဖိတၢ်လံၤတၢ်ပီးတၢ်လီ line connection မ့ၣ်အူ, တၢ်တမံၤလၢ်လၢ်လၢကဘၣ်တၢ်သူဆိးကါသ့ၣ်တဖၣ်, ပဟ့ၣ်လီၤအးလီၤဆိလၢကစၢ်အစုပူၤလီၤ. ကစၢ်ကဆိးကါသုလၢ်ဒ်ကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, တနံၤညါအံၤ ကစၢ်ဖိမုၣ်ဖိခွါယွၤအပှၤဂီၢ်မုၢ်ခဲလၢာ် သူၣ်ဘုၣ်သးဆူကစၢ်အခီၣ်ထံးမဲာ်ညါ, ပမ့ၢ်ဒၣ်မိၢ်အါဒံပၢ်အါဂၤအဖိအဃိဒီး, ပတမ့ၢ်ပှၤသ့ၣ်တဖၣ်လၢအလၢအပှဲၤကိးဒံနီၢ်ဂၤဒဲးဘၣ်. ကစၢ်သးဘိယွၤဧၢ, ပတၢ်ဂ့ၢ်စံးဘါစၢ် ပတၢ်တလၢတပှဲၤ လၢအိၣ်လၢပပူၤလၢဖျါလၢကစၢ်အမဲာ်ညါခဲလၢာ်အံၤ, ကစၢ်ကဆိၣ်ဂ့ၤဒီးကစၢ်ကဒုးလၢထီၣ်ပှဲၤထီၣ်က့ၤပှၤ, ပတၢ်အိၣ်လၢကစၢ်အဂၢၤပူၤအံၤ ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤမၤစၢၤပှၤတက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီရှဲရှဲလဲလဲတထံၣ်ဒီးကိးထံၣ်ဒဲးအံၤ, ဒီးကမ့ၢ်စ့ၢ်ကီး ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢမူလၢပပူၤ ဆိးကါသုလၢ် လၢတၢ်အိၣ်မူဆူညါကသ့ကန့ၢ်မၤစၢၤပှၤတက့ၢ်. ကစၢ်သးဘိယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ ပၢဒီးပၢၤက့ၤပှၤ ဒ်တၢ်ဘၣ်ကစၢ်အသးအသိးတက့ၢ်. ပတၢ်ဂ့ၤတအိၣ်ဘၣ်. ထဲလၢခရံာ်မံၤအဃိ ပဃ့ဒီးပစံးဘျုးကစၢ် ပကွဲမုာ်ကစၢ်, ဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်ပပုၢ်သရၣ်လၢခ့ၢ်ခီဟ့ၣ်နီၤပှၤ ဃုထၢပာ်ဝဲအသိးန့ၣ်ဒီး ဖျါဝဲဒၣ်ဖဲ ဝံယၡါယၤ အဆၢဒိၣ် 64 အဆၢဖိ 8 န့ၣ်လီၤ. ဝံယၡါယၤ အဆၢဒိၣ် 64 အဆၢဖိ 8 န့ၣ်လီၤ. ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပဝဲဒၣ်အံၤ ပမ့ၢ်ကပံာ်ဟီၣ်ခိၣ်, ဒီးနဲဒၣ်နမ့ၢ်ပှၤတ့သပၢၤလီၤ. ဒီးပမ့ၢ်တၢ်လၢနမၤလၢနစုန့ၣ်ခဲလၢာ်လီၤ. တနံၤညါအံၤလၢတၢ်သဂၢၢ် ယွၤအကလုၢ်ကထါတၢ်ကစီၣ် ဒီးတဘျီဃီလၢ တၢ်သးဝံၣ်စံးထီၣ်ပတြၢၤကစၢ်ယွၤ ဒ်တနံၤဘၣ်တနံၤ ပသးဝံၣ်ထါတယုၢ်တယုၢ်အသိးန့ၣ်လီၤ. ထါနီၣ်ဂံၢ်ကမ့ၢ်ဝဲဒၣ် ထါအသီ 237 န့ၣ်လီၤ. ထါအသီနီၣ်ဂံၢ် 237 တၢ်စၢဃာ်လိာ်ပသး အိၣ်ဝဲဒၣ်လွံၢ်ဆၢ မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပသရၣ်သရၣ်မုၣ်သ့ၣ်တဖၣ် ကတီၤခရိၣ်မဲစ့ၢ်ကီးလၢတၢ်သးဝံၣ်အံၤန့ၣ်လီၤ. 237 တၢ်စၢဃာ်လိာ်ပသး အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး, ပပုၢ်ဒ့မုၣ်နီၢ်ဝါ ကဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပှၤလၢဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ်မ့ၢ်ဝဲဒၣ် ပပုၢ်သရၣ်ကျိာ်ဝါန့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. စံးဘျုးက့ၤကစၢ်ယွၤလီၤ. ခီဖျိလၢကစၢ်အဘျုးဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး ပမူဘၣ်ဒံး ဒီးပမၤဘၣ်ဒံးအတၢ် တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, မ့ၢ်ဒၣ်လၢအတၢ်သးကညီၤဒီးအတၢ်ဒိးသူဒံးပှၤအဃိလီၤ. ဒီးပစံးဘျုးက့ၤ ယွၤပှၤမိၢ်ကိးဒံနီၢ်ဂၤဒဲး ဒီးပထံၣ်ဘၣ်စ့ၢ်ကီး ပမိၢ်ပပၢ်လုၢ်ဒိၣ်ပှ့ၤဒိၣ်လၢဆဲးကျိးန့ၢ်တီၢ်သ့ၣ်တဖၣ် ခီဖျိလၢတၢ်အိၣ်သးတၢ်ဆၢကတီၢ်တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်သိးဒီးပှၤပၢၤလီၢ်ဆ့ၣ်နီၤမုၢ်ကဖးဖျါထီၣ်ဝဲဒၣ်လံာ်စီဆှံတတီၤလီၤ. ဘၣ်ဆၣ်ဒီးယွၤဧၢ, နမ့ၢ်ပပၢ်လီၤ. ပဝဲဒၣ်အံၤ ပမ့ၢ်ကပံာ်ဟီၣ်ခိၣ်, ဒီးနဲဒၣ်နမ့ၢ်ပှၤတ့သပၢၤလီၤ. ဒီးပမ့ၢ်တၢ်လၢနမၤလၢနစုခဲလၢာ်လီၤ. တၢ်တဲဖိအိၣ်ဝဲဒၣ်တခါ လၢတၢ်ကွဲးဖိတခါန့ၣ်န့ၣ် ဖံဖုခံဂၤန့ၣ်န့ၣ် အဝဲ လၢအလံၤခွါဖိအနံၤအိၣ်ဖျဲၣ်ဆၢက့ၤအဂီၢ်န့ၣ်န့ၣ် အဝဲသ့ၣ်သးကဟ့ၣ်န့ၢ်ဝဲဒၣ် ပကတဲတၢ်ပနီၣ်ဖိတမံၤမံၤအဂီၢ်န့ၣ် အဝဲသ့ၣ်လဲၤဝဲဒၣ်လၢဖၠါပူၤ. ဘၣ်ဖဲန့ၣ်န့ၣ် ဖံတဂၤထံၣ်ဝဲဒၣ် ဖီကိလၢဘၣ်တၢ်မၤဝဲဒၣ်လၢဟီၣ်ခိၣ် ဒီးဘၣ်တၢ်ပာ်ဝဲဒၣ်လၢ မၤဘီၣ်ပူၤဘၣ်နီၤ, ပအဲၣ်ဒိးတဲလၢဘံၣ်ဒိၣ်ပူၤ, ဒီးဘၣ်တၢ်ကျးလီၤဃာ်အလုၢ်အပှ့ၤ. ဘၣ်ဖဲန့ၣ်န့ၣ် အဖံတဂၤတဲဝဲဒၣ်အဖု, နသးကွၢ် ဖီကိတကိန့ၣ် ဃံလၤပသဲးလီၤ. လၢသးလံၤဖိအဂီၢ်ဒုန့ၣ်န့ၣ် တၢ်တခါအံၤဒု ကမ့ၢ်တၢ်လၢအကဲထီၣ်တၢ်ပနီၣ်လၢအဂီၢ်စ့ၢ်ကီးလီၤ. ဖဲန့ၣ်န့ၣ် ဒ်တၢ်ကွဲးဖိတဲဝဲဒၣ်အသိးဒီး ဖီကိဝဲန့ၣ်တဲဝဲဒၣ်, နတဲယၤလၢယဃံလၤန့ၣ် ယသးခုဒိၣ်မး, ဘၣ်ဆၣ်သနာ်က့န့ၣ်န့ၣ် ယကတုၤလၢတၢ်လီၢ်ထီၣ်ထီ, ဒီးကကဲထီၣ်လၢပှၤကပာ်လုၢ်ပာ်ပှ့ၤယၤအဂီၢ်န့ၣ်န့ၣ် တဲဒၣ် ယဘၣ်လဲၤခီဖျိဝဲဒၣ် တၢ်ပတီၢ်အိၣ်ဝဲဒၣ်အါမးလီၤ. အဝဲတဲဝဲဒၣ်ဒ်န့ၣ်. ဖဲန့ၣ်န့ၣ် အဖံဒီးအဖုသံကွၢ်ဝဲဒၣ်, လၢနတၢ်လဲၤခီဖျိအပတီၢ်သ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. ဖဲန့ၣ်န့ၣ် ဖီကိ အဝဲတဲဝဲဒၣ်, ယမ့ၢ်ဒၣ်ကပံာ်လၢအဘၣ်အၢဘၣ်သီတခါ, ဘၣ်ဆၣ်သနာ်က့န့ၣ်န့ၣ် တဲဝဲဒၣ် တုၤလၢပှၤဟံးထီၣ်ယၤအဆၢကတီၢ်န့ၣ်န့ၣ် တဲဝဲဒၣ်လၢယသးတမုာ်ဘၣ်. ဘၣ်မနုၤအဃိသတးဒီး ယဘၣ်လီၤဖးဒီးပှၤလၢအဘၣ်ထွဲဒီးယၤသ့ၣ်တဖၣ်, ဒီး ယဟဲက့ၤတုၤဝဲဒၣ်လၢပှၤတ့သပၢၤတၢ်အစုပူၤန့ၣ်န့ၣ်လဲၣ်, အဝဲတဲဝဲဒၣ် စူၣ်ကဘူယၤလၢထံ, စူၣ်ကဘူယၤလၢထံ ဒီနံၤ, ဒီး ဖဲန့ၣ်န့ၣ်လဲၣ် အဝဲဟံးထီၣ်ကဒီးက့ၤယၤဒီး အဝဲ တဲဝဲဒၣ်လၢ တိၢ်တံၢ်ယၤမ့ၢ်နီၤ, တိၢ်တံၢ်ယၤလီၤ, တိၢ်တံၢ်ယၤလီၤ. ဒီးယလဲၤခီဖျိဘၣ် တၢ်တိၢ်တံၢ် ဒီးတၢ်မၤနးသ့ၣ်တဖၣ်အံၤဘၣ်ဆၣ်သနာ်က့န့ၣ် ယတဲတၢ်တပၢဘၣ်လဲၣ်, မ့ၢ်လၢယအိၣ်လၢအဝဲအစုပူၤအဃိသတး ဒီးဖဲန့ၣ်န့ၣ်လဲၣ် အဝဲတဲဝဲဒၣ်, ဒီးဘၣ်တၢ်ပာ်ထီၣ်က့ၤယၤလၢ ပှၤတ့တပၢၤလၢ အဲၣ်ဒိးတဲဝဲဒၣ်လၢတခါန့ၣ်မ့ၢ်နီၤ အစပွဲအဖီခိၣ်န့ၣ်န့ၣ်လဲၣ် ဘၣ်တၢ်ပူၤရံယၤဒီနံၤဒီနံၤလီၤ. ဒီးလၢခံန့ၣ်လဲၣ် တဆီဘၣ်တဆီ အဝဲသ့ၣ်န့ၣ်န့ၣ် မၤဃံမၤလၤယၤ, ဒီး အတဲဝဲဒၣ်လၢ အကုၢ်ယၤလၢမဲာ်အုလဲၣ်, ဒီးယကိၢ် ဘၣ်ဆၣ်သနာ်က့န့ၣ် ယတဲတၢ်တပၢစ့ၢ်ကီးဘၣ်. ဝံၤအလီၢ်ခံန့ၣ်န့ၣ် ယထံၣ်ဘၣ်က့ၤယတၢ်ဃံတၢ်လၤ လၢမုၢ်မဆါတနံၤအံၤသုထံၣ်ယၤလၢ ယန့ၢ်ဘၣ်က့ၤဝဲဒၣ်လီၤစိၤန့ၣ်လီၤလဲၣ်. တၢ်အိၣ်မူလၢအလီၢ်လံၤလၢယလဲၤခီဖျိတ့ၢ်သ့ၣ်တဖၣ်န့ၣ်လဲၣ်, တၢ်ခဲလၢာ်ခဲဆ့အံၤ ဒုးထံၣ်က့ၤယၤလၢ ယတၢ်ဃံတၢ်လၤလၢယကန့ၢ်ဘၣ်လီၤစိၤန့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကပံာ်ဟီၣ်ခိၣ် လၢ ဖီကိဖိတခါအတၢ်အိၣ်မူ အတၢ်လဲၤခီဖျိမ့ၢ်နီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢ လံာ်ဝံယံးရမံယၤအဆၢဒိၣ် 18 အပူၤစ့ၢ်ကီးနာ်က့န့ၣ် ကစၢ်ယွၤပာ်ဖျါဝဲဒၣ် ဘၣ်ဃးဒီး ပှၤတ့တပၢၤ, ကစၢ်ယွၤအကလုၢ်လီၤဝဲဒၣ်လၢ ဝံယံးရမံယၤအအိၣ်, ကစၢ်ယွၤတကတိၤတၢ်တဘျီဃီဘၣ်. ကစၢ်ယွၤတဲအီၤ, ယွၤအကလုၢ်ဘၣ်စီၤယံးရမံယၤဒီးစံးဝဲဒၣ်, ဂဲၤဆၢထၢၣ်, ဒီးလဲၤလီၤဆူပှၤတ့တပၢၤအဟံၣ်, ဒီးယကဒိးနၢ်ဟူနၤလၢယကလုၢ်ဖဲန့ၣ်လီၤ. ကစၢ်ယွၤကတိၤတၢ်ဒီးဝံသ့ၣ်တဖၣ်တဘျီဃီ, ဖဲအိၣ်အလီၢ်ဖဲ ပမ့ၢ်တဲလိၤလိၤန့ၣ် ဖဲလၢမံမ့ၢ်ဂ့ၤ, လဲၤတၢ်မ့ၢ်ဂ့ၤ, ဆၢထၢၣ်မ့ၢ်ဂ့ၤန့ၣ်န့ၣ် ကစၢ်ယွၤအကလုၢ်လီၤဘၣ်တဘျီဃီလၢ အဝဲသ့ၣ်အဖီခိၣ်. ဘၣ်ဆၣ်သနာ်က့န့ၣ်န့ၣ် ဝံယံးရမံယၤ ကစၢ်ယွၤကကတိၤတၢ်ဒီးအီၤအဂီၢ်န့ၣ်န့ၣ် ကစၢ်ယွၤအတဲမ့ၢ်အဝဲလဲၤဝဲဒၣ်လၢ ပှၤတ့တပၢၤအဟံၣ်န့ၣ်လီၤ. ဖဲန့ၣ်န့ၣ် အဝဲလဲၤဝဲဒၣ်လၢပှၤတ့တပၢၤအဟံၣ်ဒီး အဝဲကွၢ်ဝဲဒၣ် လၢပှၤတ့တပၢၤလၢၢ်ဘ့ၣ်ဘၣ်အဖီခိၣ်န့ၣ် ထံၣ်ဝဲဒၣ်လၢ ပှၤတ့တပၢၤတဂၤအံၤန့ၣ်န့ၣ် ကပံာ်လၢအမၤဝဲဒၣ်လၢအစု ဒီးမၤဝဲလၢအဟးဂီၤအံၤဒၣ်ကယဲၢ်န့ၣ်န့ၣ် က့ၤမၤက့ၤဝဲဒၣ်လၢတပၢၤအဂၤတဖျၢၣ်သ့လီၤ. ဖဲန့ၣ်ဒီး ကစၢ်ယွၤအကလုၢ်ဘၣ်, ကစၢ်ယွၤအကလုၢ်ဘၣ်ဝဲဒၣ် ဝံယံးရမံယၤ ဒီးစံးဝဲဒၣ်, အံၣ်စရ့လးဖိသ့ၣ်ဧၢ, ယမၤသုဒ်ပှၤတ့တပၢၤတဂၤအံၤအသိးတသ့ဘၣ်. ပမ့ၢ်တဲဒ်ဒီးပနၢ်ပၢၢ်မုၢ်ဆ့ၣ်မုၢ်ဂီၤအကျိာ်န့ၣ် ကစၢ်ယွၤ ဒ်ပှၤတ့တပၢၤတဂၤအံၤမၤကပံာ်တလိာ်အံၤအသိးဒီး တၢ်လၢဖဲဒၣ်အဲၣ်ဒိးမၤဝဲအသိးန့ၣ်န့ၣ် မၤဝဲအသ့အသိး ကစၢ်ယွၤနာ်က့န့ၣ်န့ၣ် မၤပှၤတသ့ဘၣ်န့ၣ်န့ၣ် တနံၤညါအံၤ ကစၢ်ယွၤအကလုၢ်ကထါကတိၤတၢ်ဒီးပှၤ အဝဲတဲဝဲဒၣ်လၢ ယမၤသုဒ်ပှၤတ့တပၢၤတဂၤအံၤအသိးတသ့ဘၣ်. ယွၤစံးဝဲဒၣ် ကွၢ်ကွၢ်, ဒ်ကပံာ်အိၣ်ဝဲလၢပှၤတ့တပၢၤအစုအသိးန့ၣ် သုအိၣ်ဝဲလၢယစုပူၤဒ်န့ၣ်အသိးလီၤ. ဒ်ကပံာ်တလိာ်လၢအိၣ်ဝဲဒၣ်လၢပှၤတ့တပၢၤအစုပူၤအသိးန့ၣ်န့ၣ် ပဝဲသ့ၣ်တဖၣ်နာ်က့န့ၣ်န့ၣ် ပအိၣ်လၢကစၢ်ယွၤအစုပူၤဒ်န့ၣ်အသိးလီၤ. ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ဖဲလၢဝံယံးရမံယၤအဆၢဒိၣ် 18 အံၤန့ၣ်န့ၣ် ပှၤအံၣ်စရ့လးကစၢ်ယွၤအပှၤဃုထၢဖိသ့ၣ်တဖၣ်န့ၣ်န့ၣ် တပိာ်ကစၢ်ယွၤအကျဲဘၣ်. မၤဒ်အဝဲသ့ၣ်တၢ်ဘၣ်အသးဒၣ်ဝဲ, အဃိဒီးကစၢ်ယွၤအကလုၢ်လီၤဘၣ်ဝဲဒၣ်လၢ ဝံယံးရမံယၤ ဒ်သိးဒီးကလဲၤတဲ ပှၤအံၣ်စရ့လးဖိသ့ၣ်တဖၣ်လၢ ကပီၢ်ယၢ်လီၤက့ၤအသး ကဟဲက့ၤကဒါက့ၤဝဲဒၣ်လၢကစၢ်ယွၤအအိၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် ပှၤတဂီၤန့ၣ်န့ၣ် ပကွၢ်ဘီ မၤသးဒ်သိးဒီး အခိၣ်ကိၤဖးဒိၣ်, အခိၣ်ကိၤဖးဒိၣ်လီၤ. အဃိန့ၣ် ပမ့ၢ်ကွၢ်က့ၤ ယမ့ၢ်ကတိၤတၢ်တဘျီလၢပှၤတကလုာ်အဂ့ၢ်, လၢတၢ်အဘီအမုၢ်အဂ့ၢ် ဒ်သိးအကကဲထီၣ်ကွံာ်, ဒီးမၤလီၤပှီၢ်, ဒီးမၤဟးဂီၤန့ၣ်ဒီး, ပှၤတကလုာ်လၢယကတိၤတၢ်လၢအဂ့ၢ်န့ၣ် မ့ၢ်ဟဲက့ၤလၢအတၢ်အၢဒီးပီၢ်ယၢ်လီၤက့ၤ ယသးလၢတၢ်အၢလၢ ယသးတၢ်အၢလၢယတိာ်မၤအီၤလီၤ. ယကပီၢ်ယၢ်လီၤက့ၤယသးလၢ တၢ်အၢလၢယတိာ်မၤအီၤလီၤ. အဲၣ်ဒိးတဲဝဲဒၣ်လၢ ကစၢ်ယွၤ မ့ၢ်အဲၣ်ဒိးမၤဟးဂီၤဝဲဒၣ် ပှၤသ့ၣ်တဖၣ်အံၤဘၣ်ဆၣ်သနာ်က့န့ၣ်န့ၣ်, ဖဲလၢအဝဲသ့ၣ်သ့ၣ်နီၣ်ထီၣ်လီၤက့ၤအသးဒီးပီၢ်ယၢ်လီၤက့ၤအသးဒီး မ့ၢ်ဟဲက့ၤလၢကစၢ်ယွၤအအိၣ်န့ၣ်, ကစၢ်ယွၤ ကဘိးဃာ်ကွံာ် အဝဲအတၢ်မၤဟးဂီၤအတၢ်စံၣ်ညီၣ်အဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲတဲဝဲဒၣ်လၢ ဒီးယမ့ၢ်ကတိၤတၢ်တဘျီလၢပှၤကလုာ်အဂ့ၢ်, တၢ်အဘီအမုၢ်အဂ့ၢ်လၢယကမၤထီၣ်အီၤ, ဒီးသူၣ်လီၤအီၤန့ၣ်ဒီး, မ့ၢ်မၤတၢ်အၢလၢယမဲာ်ညါ, ဒီးတဒိကနၣ်ဘၣ်ယကလုၢ်ဒီး, ယကပီၢ်ယၢ်လီၤက့ၤယသးလၢတၢ်ဂ့ၤလၢယစံးယကမၤအီၤန့ၣ်လီၤ. အဃိဒီးပထံၣ်ဘၣ်က့ၤဝဲဒၣ်ကစၢ်ယွၤ အဝဲအတၢ်ပာ်သးလၢပဝဲသ့ၣ်တဖၣ် မ့ၢ်စံးဝဲဒၣ်လၢကမၤဂ့ၤတၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်, ဖ ဖဲလၢအပှၤဂီၢ်မုၢ်သ့ၣ်တဖၣ် မ့ၢ်တပိာ်ကျဲ, မ့ၢ်လူၤအသးမၤအတၢ်ဒီး ကစၢ်ယွၤစ့ၢ်ကီး တၢ်ပမ့ၢ်တဲလၢ တၢ်ဆိၣ်ဂ့ၤလၢကဘၣ်ပှၤသ့ၣ်တဖၣ်အံၤနာ်က့န့ၣ်န့ၣ် ကစၢ်ယွၤ သူၣ်ကွံာ်ဝဲဒၣ်သ့န့ၣ်လီၤ. အဃိန့ၣ်ဒီးပထံၣ်ဘၣ်က့ၤဝဲဒၣ်လၢတၢ်ကတိၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် ကစၢ်ယွၤတဲတၢ်ထဲလဲၣ်ထဲလဲၣ်ညါဘၣ်ဆၣ်နာ်က့ အသးကိၢ်တုၤဒၣ်လဲာ် အဝဲသ့ၣ်တဲဝဲဒၣ်ဒ်လဲၣ်. ဒီးခဲကနံၣ်အံၤ ကတိၤတၢ်ဒီးပှၤယူဒၤအပှၤကညီ, ဒီးပှၤယရူၤၡလ့ၣ်ဖိ, ဒီးစံး, ယွၤစံးဒ်အံၤ, ကွၢ်ကွၢ်, ယတိာ်တၢ်အၢထီဒါသု, ဒီးကူၣ်ထီၣ်ထီဒါသုလီၤ. ဟဲက့ၤကဒါက့ၤလၢကျဲအအၢဆူၣ်ဆူၣ်, ဒီးမၤဂ့ၤထီၣ်က့ၤသုကျဲ, ဒီးသုတၢ်မၤတဖၣ်တက့ၢ်. ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်တဲဝဲဒၣ်, စံးဝဲဒၣ်, မုၢ်လၢ်တၢ်အလီၢ်တအိၣ်ဘၣ်, ပကပိာ်ပကူၣ်ထီၣ်ဒၣ်ပဝဲအခံ, ဒီးပကမၤထွဲတဂၤအသးအအၢန့ၣ်က့ၤ, တဂၤအသးအအၢဆူၣ်ဆူၣ်န့ၣ်လီၤ. အဲၣ်ဒိးတဲဝဲဒၣ်လၢ တလိၣ်နမုၢ်လၢ်တၢ်လၢပဂီၢ်ဘၣ်, တလိၣ်နမုၢ်လၢ်တၢ်လၢပအိၣ်ဘၣ်, ပကဂ့ၤထီၣ်အကၠီတအိၣ်ဘၣ်, ပကလဲၤဒၣ်ဒ်ပသးဆှၢပှၤလၢတၢ်အၢတၢ်သီအကျဲအံၤန့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ပှၤသ့ၣ်တဖၣ်အံၤန့ၣ်န့ၣ် ကစၢ်ယွၤကတိၤတၢ်လၢတၢ်အဲၣ်တၢ်သူၣ်ကညီၤသးကညီၤဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်ကတိၤတၢ်ဒီးကစၢ်ယွၤတဲာ်တဲာ်လီၤ. တဲဝဲဒၣ် ဝံယံးရမံယၤ, တဘၣ်ဟဲမုၢ်လၢ်တၢ်လၢပအိၣ်တဂ့ၤ, ပကဂ့ၤစ့ၢ်အကၠီတအိၣ်ဘၣ်, ပကလဲၤဒၣ်ဒ်ပသးအတၢ်ဆှၢပှၤ. အဃိန့ၣ်ဒီး ကစၢ်ယွၤအတၢ်ကတိၤလၢ လီၤဘၣ်အဝဲသ့ၣ်န့ၣ် တၢ်မနုၤလဲၣ်န့ၣ်န့ၣ် လၢတၢ်နးတၢ်ဖှီၣ်အမုၢ်တနံၤန့ၣ် ယကဒုးနဲၣ်အီၤလၢယချၢဃံ, ဒီးတမ့ၢ်ဘၣ်ယမဲာ်ဘၣ်လီၤ. တၢ်ဝဲအံၤန့ၣ်န့ၣ် မ့ၢ်တၢ်လီၤပျံၤဖးဒိၣ်, ကစၢ်ယွၤကဃၣ်ကဒါက့ၤအမဲာ်, ဒီးကဒီက့ၤအပျိၢ်လၢ ဖိသ့ၣ်တဖၣ်လၢတကနၣ်အကလုၢ်, အဝဲအံၤန့ၣ်န့ၣ် ပဝဲသ့ၣ်တဖၣ်မုၢ်မဆါတနံၤညါအံၤ ပဆိကမိၣ်က့ၤ တၢ်လၢ ကွၢ်ဆၢၣ်မဲာ်ဘၣ်သ့ၣ်တဖၣ်အံၤန့ၣ်န့ၣ် ကစၢ်ယွၤအိၣ်ဒီးအတၢ်သးကညီၤလီၤ. ကစၢ်ယွၤအိၣ်ဒီးအတၢ်သးကညီၤလီၤ. ဘၣ်ဆၣ်သနာ်က့န့ၣ်န့ၣ် ပဝဲသ့ၣ်တဖၣ်ဒုန့ၣ်န့ၣ် အလီၢ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါပီၢ်ယၢ်လီၤက့ၤပသး, ဒီးပှၤသ့ၣ်တဖၣ်အံၤအၢတုၤဒၣ်လဲာ်န့ၣ် ကူၣ်ထီၣ်ကူၣ်တၢ်အၢလၢ ဝံယံးရမံယၤအဖီခိၣ်အဃိန့ၣ်ဒီး ကစၢ်ယွၤအကလုၢ်ဘၣ်ဝဲ, ဖဲန့ၣ်န့ၣ် ဝံယံးရမံယၤ ဃ့လၢကစၢ်ယွၤအအိၣ်တဲဝဲဒၣ်, တၢ်ကမၤဆၢတၢ်အၢလၢတၢ်ဂ့ၤန့ၣ်အိၣ်စ့ၢ်ကီးဧါ. အဂ့ၢ်ဒ်အံၤ, ပှၤခူၣ်လီၤတၢ်ပူၤလၢယသးသမူအဂီၢ်, ယဆၢထၢၣ်လၢနမဲာ်ညါဒ်သိးယကတိၤတၢ်လၢအဂ့ၤလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤဝံယံးရမံယၤ ပာ်ဖျါထီၣ်ဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အတၢ်အၢတၢ်သီအတၢ်ကူၣ်ထီၣ်ဖးလီၤလၢအဝဲသ့ၣ်အလိၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢအကတၢၢ်န့ၣ်န့ၣ် ဒီးနဲဒၣ်ယွၤဧၢ, နသ့ၣ်ညါတၢ်ကူၣ်ထီၣ်ထီဒါယၤဒ်သိးအကမၤသံယၤခဲလၢာ်လီၤ. ပျၢ်အတၢ်ဒဲးဘးတဂ့ၤ, ဒီးတြူာ်ကွံာ်အတၢ်ကမၣ်လၢနမဲာ်ညါတဂ့ၤ. မ်အဘၣ်တၢ်မၤကဒံကဒါအီၤလၢနမဲာ်ညါတက့ၢ်. လၢနသးထီၣ်အကတီၢ်န့ၣ် မၤအီၤတက့ၢ်. အဝဲအံၤဒုန့ၣ်န့ၣ် တုၤဒၣ်လဲာ် ယွၤအဝံပျၢ်စုပျၢ်ခီၣ်ဆၢကတီၢ် တနံၤညါအံၤ ပထံၣ်ဘၣ်က့ၤဝဲဒၣ် တၢ်အိၣ်မူလၢ ပဒီပုၢ်ဝဲၢ်တနီၤလၢဘၣ်တၢ်သိၣ်သီ ဘၣ်တၢ်ဒုးသ့ၣ်ညါလၢကစၢ်ယွၤအကလုၢ်ကထါဘၣ်ဆၣ်သနာ်က့န့ၣ်န့ၣ် အဝဲသ့ၣ်အတၢ်အိၣ်မူဒုန့ၣ်န့ၣ် လဲၤဒၣ်ဒ်အဝဲသ့ၣ်အကျဲ, ပိာ်ဒၣ်ဒ်အကျဲဒၣ်ဝဲအသိးအဆၢကတီၢ် တဘျီဘျီပထံၣ်ဘၣ်မ့ၢ်နီၤ. သရၣ်သမါတနီၤနီၤတုၤဒၣ်လဲာ် ဘၣ်ပျၢ်စုပျၢ်ခီၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤဘၣ်ဃးဒီး ဝံယံးရမံယၤ ဆၢဒိၣ် 18 အံၤအဖီခိၣ်န့ၣ်န့ၣ် ပကမၤလိဒၣ်လၢ ပှၤတ့တပၢၤဟီၣ်ခိၣ် ဒီးကပံာ်တခါအံၤအဂ့ၢ်အဖီခိၣ်လီၤ. ကပံာ်တခါအံၤအဂ့ၢ်အဖီခိၣ်လီၤ. အဃိန့ၣ်ဒီး မုၢ်တဂီၤညါအံၤတၢ်ဂ့ၢ်ဒုန့ၣ်န့ၣ် အိၣ်ဝဲဒၣ်လၢ ဒိးအးလီၤနသးလၢအစုပူၤ, ဒိးအးလီၤနသးလၢအစုပူၤ. တနံၤညါအံၤပဘၣ်သ့ၣ်ညါက့ၤဝဲဒၣ် တၢ်ခဲလၢာ် ပဆိကမိၣ်လီၤသးလၢပသးလီၤ. ဘၣ်ဆၣ်သနာ်က့ တမ့ၢ်ပတၢ်နီတခါဘၣ်. သးသမူလၢပသးအီၤတနံၤဘၣ်တနံၤနာ်က့န့ၣ် မ့ၢ်ဒၣ်ကစၢ်ယွၤဒုးသါဒံးပှၤအဃိလီၤ. မ့တမ့ၢ်ဘၣ်လၢဒုးသါဒံးပှၤမး နၤယၤပကတုၤလၢတၢ်ဟးမုၢ်ဟးဂီၤန့ၣ်ဖးယံာ်လံ, ဘၣ်ဆၣ်နာ်က့န့ၣ် မ့ၢ်လၢကစၢ်ယွၤအတၢ်သးကညီၤအိၣ်ဒံးပှၤအဃိန့ၣ်လီၤ. အဃိန့ၣ်ဒီး ဒိးအးလီၤပသးလၢအစုပူၤ, ပကဘၣ်ဒိးအးလီၤပသးလၢကစၢ်အစုပူၤန့ၣ်လီၤ. တၢ်ဂ့ၢ်တၢတခါဒုန့ၣ်န့ၣ် မ့ၢ်ဝဲဒၣ် ဘၣ်တၢ်ဃုထၢဟီၣ်ခိၣ်လီၤ. တၢ်လၢပှၤကတ့ဟီၣ်ခိၣ် တပၢၤဟီၣ်ခိၣ်အံၤန့ၣ်န့ၣ် ပမ့ၢ်တဲလၢကပံာ်မ့ၢ်နီၤ, ကပံာ်ခဲလၢာ်န့ၣ်န့ၣ် နတ့တပၢၤဟီၣ်ခိၣ်တန့ၢ်ဘၣ်. ကပံာ်ခဲလၢာ်နတ့တပၢၤဟီၣ်ခိၣ်တန့ၢ်ဘၣ်. ဝဲ ပအိၣ်လၢထံတၢ်စွ့အခါန့ၣ်န့ၣ် ပပၢ်န့ၣ်န့ၣ် အဝဲမ့ၢ်ကဘီဝဲဒၣ် ဖဲန့ၣ်အခါန့ၣ် ပသူဝဲဒၣ် ဘူဘ့ၣ် ဖှဲမံဘိၣ်, ဆိဒီး ကယီၢ်ဝဲဒၣ်ဖှဲမံဘိၣ်ဝဲန့ၣ်အဂီၢ်န့ၣ်န့ၣ် ကပံာ်လၢအဖီခိၣ်တကထၢန့ၣ် တဟံးဝဲဘၣ်. ကပံာ်လၢအဖီခိၣ်တကထၢတဟံးဘၣ်. ခုၣ်ဝဲဒၣ်ယီၢ်ယီၢ်လၢ ကပံာ်လၢအဖီလာ် အကိးဝဲဒၣ်လၢမ့ၢ်စ့, ကပံာ်လၢအပံာ်, ဒီးမးန့ၣ်န့ၣ် အဝဲဟဲက့ၤစိာ်ဝဲဒၣ်, ဒီးကပံာ်သ့ၣ်တဖၣ်အံၤန့ၣ်န့ၣ် ဘၣ်တၢ်စူၢ်ကဘူၣ်အီၤလၢထံလီၤ. ဘၣ်တၢ်စူၢ်ကဘူၣ်အီၤလၢထံ ဒ်သိးပှၤစံၣ်ဃါ, ဒီး တခါန့ၣ် ဒ်သိးပှၤစံၣ်ဃါအီၤ ပှၤဟံးန့ၢ်အီၤ အက့ၢ်အဂီၤကန့ၢ်အဂီၢ်န့ၣ်န့ၣ် ဘၣ်တၢ်ဃုထၢဝဲဒၣ်ကပံာ်ဒ်န့ၣ်စ့ၢ်ကီး. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ် တၢ်လၢကပံာ်ခဲလၢာ်ခဲဆ့န့ၣ်န့ၣ် ဘၣ်တၢ်မၤအီၤလၢတပၢၤဟီၣ်ခိၣ်တန့ၢ်ဘၣ်အသိးန့ၣ်ဒီး ဘၣ်တၢ်ဃုထၢဝဲဒၣ်ကပံာ်လၢအဂ့ၤ လၢပှၤတ့တပၢၤတဂၤအံၤ ကတ့ဝဲအဂီၢ်စ့ၢ်ကီးန့ၣ်လီၤ. ဖဲန့ၣ်ဒီးအဝဲဟံးထီၣ်ကပံာ်ဝဲန့ၣ်ဒီး မၤကဆှီထီၣ်က့ၤဝဲလီၤ. ပထံၣ်ဘၣ်က့ၤဝဲဒၣ်လၢပတၢ်အိၣ်မူပူၤစ့ၢ်ကီး ပအိၣ်တ့ၢ်ဒၣ်လၢတဘျီခါလၢတၢ်ဘၣ်အၢဘၣ်သီအကျါ, လၢတၢ်ဒဲးဘးတုၤဒၣ်လဲာ် ပှၤတသူၣ်ဘၣ်သးလီပှၤလၢၤဘၣ်. ဘၣ်ဆၣ်သနာ်က့ ကစၢ်ယွၤအသးအိၣ်ပှၤ, ဒီးဃုထၢထီၣ်က့ၤပှၤလၢတၢ်ဘၣ်အၢဘၣ်သီ, ဒီးမၤကဆှီထီၣ်က့ၤပှၤလၢကစၢ်ခရံာ်အသွံၣ်, ဒီးအဝဲအနီၢ်ကစၢ်ဒၣ်ဝဲန့ၣ်န့ၣ် မ့ၢ်တၢ်ဃုထၢလၢပဝဲသ့ၣ်တဖၣ် လၢပကကဲထီၣ်လၢ ပကမၤတၢ်လၢအဂီၢ်စ့ၢ်ကီးန့ၣ်လီၤ. ပှၤခဲလၢာ်ဒုး တဘၣ်တၢ်ဃုထၢစ့ၢ်ကီးဘၣ်. ပမ့ၢ်ပှၤသ့ၣ်တဖၣ်လၢ အဘၣ်တၢ်ဃုထၢပှၤ လီၤလီၤဆီဆီန့ၣ် ပကဘၣ်သ့ၣ်ညါက့ၤဝဲဒၣ်လီၤ. လီၤဆီဒၣ်တၢ် ပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဂ့ၤ, ပဝဲ ယွၤအပှၤဃုထၢဖိ, ယွၤအပှၤဒုးဖှူသး, ယွၤအပှၤတၢ်မၢဖိသ့ၣ်တဖၣ်န့ၣ် ပကဘၣ်သ့ၣ်ညါလီၤက့ၤဝဲဒၣ်ပသးလၢ ကစၢ်ယွၤအတၢ်ဃုထၢလီၤဆီန့ၢ်ပဝဲသ့ၣ်တဖၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် မ့ၢ်ဝဲဒၣ် ဟီၣ်ခိၣ်အံၤန့ၣ်န့ၣ် ဘၣ်တၢ်တဲမးလၢ တိၢ်တံၢ်အီၤမ့ၢ်နီၤ. ကပံာ်တခါအံၤ ဒ်သိးကဖီၣ်လီၤခဲလၢာ်ခဲဆ့, ဒ်သိးလ့ၣ်တခိၣ်တဂ့ၤ, ဒ်သိးကပံာ်တခါအံၤလၢ ကဘၣ်လီၢ်ဘၣ်စးခဲလၢာ်ခဲဆ့ တၢ်လၢပှၤတ့တပၢၤဟီၣ်ခိၣ်န့ၣ် အဝဲသ့ၣ်တဲဝဲဒၣ်ဒ်လဲၣ်, ဘၣ်တီၢ်တံၢ်ဝဲဒၣ်ကပံာ်တခါ ဒ်သိးဒီးကလံၤသုတအိၣ်လၢကပံာ်တခါန့ၣ်အပူၤဒံး, ဘၣ်ဃိဒၣ်မ့ၢ်ဘၢဝဲအဆၢကတီၢ်န့ၣ်န့ၣ် ခီဖျိလၢကလံၤအိၣ်အဃိသတးဒီးန့ၣ်န့ၣ် တပၢၤဟီၣ်ခိၣ်လၢအဝဲသ့ၣ်ဘီဃာ်ဝဲန့ၣ်န့ၣ် တဲာ်သ့, သ့ၣ်ဖးသ့လဲၣ်, ဘၣ်တၢ်ထုးထီၣ်ကွံာ်ဝဲဒၣ် ကယဲၢ်မ့ၢ်ကပံာ်အအူပူၤ ကလံၤသ့ၣ်တဖၣ်ခဲလၢာ်ခဲဆ့. ပတၢ်အိၣ်မူပလဲၤခီဖျိဘၣ်တၢ်တိၢ်တံၢ်ပှၤသ့ၣ်တဖၣ်အိၣ်အါမး, မ့ၢ်ဒ်သိးဒီးတၢ်လၢအတကြၢး လၢပသူၣ်က့ၣ်သးလဲပူၤ တၢ်လၢပတကြၢးပာ်သ့ၣ်တဖၣ်န့ၣ်န့ၣ် ကစၢ်ယွၤတအဲၣ်ဒိးမၢပဖၢနုာ်ဘၣ်. တၢ်သ့ၣ်တဖၣ်မ့ၢ်အိၣ်လၢပပူၤန့ၣ်န့ၣ် ကစၢ်ယွၤကသူပှၤတသ့ဘၣ်. တၢ်ခဲလၢာ်ခဲဆ့န့ၣ်န့ၣ် ကကဲထီၣ်က့ၤဒၣ်လၢ တၢ်ဟးမုၢ်ဟးဂီၤအဃိသတးဒီး ကစၢ်ယွၤဒုးလဲၤခီဖျိက့ၤပှၤလၢတၢ်ကီတၢ်ခဲ တၢ်တိၢ်တံၢ်မၤနၢၤသ့ၣ်တဖၣ်အံၤ, ဒီးဒ်သိးဒီးပဝဲသ့ၣ်တဖၣ်အံၤန့ၣ်န့ၣ် ပကကဲထီၣ်ဘၣ်က့ၤဝဲဒၣ် တပၢၤလၢအဂ့ၤ လၢအဘၣ်ဘျုးလၢအဂီၢ်, တပၢၤတဖျၢၣ်အံၤန့ၣ်န့ၣ် စးထီၣ်လၢပှၤတ့တပၢၤအစုပူၤအံၤန့ၣ်န့ၣ် အိၣ်ပာ်စၢၤလၢအခိၣ်နူာ်ပူၤလၢတပၢၤတဖျၢၣ်အံၤ သးကဘၣ်တ့ဒ်လဲၣ်လီၤ. တမ့ၢ်လၢတပၢၤတဂၤအံၤ ကတဲလီၤသးလၢတ့ယၤဒ်အံၤဒ်အံၤဘၣ်. ပှၤတ့တပၢၤတဂၤအံၤန့ၣ်န့ၣ် လၢအခိၣ်နူာ်ပူၤန့ၣ်န့ၣ် ကုၢ်ထီၣ်ဖးလီၤဒဲးဃာ်ဝဲဒၣ်လၢတပၢၤတဖျၢၣ်အံၤ သးကဘၣ်တ့ဒ်လဲၣ်ဒ်လဲၣ်န့ၣ်န့ၣ် အိၣ်ဃာ်ပံသးလီၤ. အဃိန့ၣ်ဒီး ပဝဲသ့ၣ်တဖၣ်အံၤန့ၣ်န့ၣ် တၢ်လၢအတဂ့ၤသ့ၣ်တဖၣ်လၢပပူၤသ့ၣ်တဖၣ်, တၢ်လၢအကကဲထီၣ်က့ၤ ကမၤကီမၤခဲ ကမၤဟးဂီၤက့ၤပတၢ်အိၣ်မူသ့ၣ်တဖၣ်အံၤန့ၣ်န့ၣ် ဘၣ်တၢ်ထုးထီၣ်က့ၤန့ၢ်ပှၤ ခီဖျိလၢပတၢ်အိၣ်မူ ပတၢ်လဲၤခီဖျိ တၢ်ဆီၣ်တံၢ်မၤနၢၤသ့ၣ်တဖၣ်အဖီခိၣ်န့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. လၢတၢ်ဂ့ၢ်သၢမံၤတမံၤဒုန့ၣ်န့ၣ် ဘၣ်တၢ်ပာ်ထီၣ်ဝဲဒၣ်လၢ မုၢ်ဂၢ်ပတဲဝဲဒၣ်လၢ တၢ်မၤသပၢၤလၢအမ့ၢ်ဝဲဒၣ် လၢာ်ဘ့ၣ်ဘၣ်, လၢာ်သ့ၣ်ဘၣ်အလိၤန့ၣ်န့ၣ် အဲၣ်ဒိးတဲဝဲဒၣ်လၢပှၤမၤသပၢၤတဂၤန့ၣ်န့ၣ် ဘၣ်တၢ်ပိာ်ရံးဝဲဒၣ် လၢသပၢၤဟီၣ်ခိၣ်တခါအံၤ, ဒီးဘၣ်တၢ်တီၣ်ထီၣ်ဝဲဒၣ်ကပံာ်တလိၤအံၤန့ၣ်န့ၣ်, ဒီးဘၣ်တၢ်ပိာ်ရံးဝဲဒၣ်လၢ ပှၤတ့တပၢၤ အလၢာ်ဘ့ၣ်ဘၣ်အဖီခိၣ်လီၤ. လဲၤတရံးသးတဂီၤဘၣ်တဂီၤ တဂီၤဘၣ်တဂီၤလီၤ. ပတၢ်အိၣ်မူပလဲၤတရံးသးတဂီၤဘၣ်တဂီၤ တဂီၤဘၣ်တဂီၤလၢတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ဘၣ်ဆၣ်နာ်က့ ပဘၣ်သ့ၣ်ညါ တၢ်လၢအလဲၤတရံးသးအံၤန့ၣ်န့ၣ် ဘၣ်တၢ်ဟံးဃာ်ဝဲဒၣ်လၢ ပှၤတ့တပၢၤဟီၣ်ခိၣ်တဂၤအစုပူၤလီၤ. ဖဲလၢအဝဲအဲၣ်ဒိးပာ်ကတီၢ်ဝဲအဆၢကတီၢ်, ဖဲလၢအဝဲအဲၣ်ဒိးပာ်ဘှံးဝဲအဆၢကတီၢ်န့ၣ်န့ၣ် အိၣ်ဒၣ်လၢအစုပူၤခဲလၢာ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်န့ၣ်န့ၣ် ပကဘၣ်မ့ၢ် ပှၤသ့ၣ်တဖၣ်လၢ အဟ့ၣ်လီၤအသး အးလီၤအသး လၢပှၤတ့တပၢၤတဂၤအံၤအစုပူၤ, တၢ်ခဲလၢာ်လၢပလဲၤတရံးပအိၣ်မူမုၢ်မဆါတနံၤညါအံၤ တၢ်ခဲလၢာ်ခဲဆ့လၢပကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ် လဲၤတရံးသးသ့ၣ်တဖၣ်အံၤန့ၣ်န့ၣ် ပဆိကမိၣ်က့ၤ တၢ်သ့ၣ်တဖၣ်အံၤ မၤသးတသ့လၢၤဘၣ်. ဘၣ်ဘျီကီးပတဲတၢ်တခါအံၤ ကတၢၢ်တသ့လၢၤဘၣ်. တနံၤညါအံၤ တပၢၤဟီၣ်ခိၣ် အလၢာ်ဘ့ၣ်ဘၣ်လၢဘၣ်တၢ်ပိာ်ရံးအဝဲအံၤန့ၣ်န့ၣ် အိၣ်ဒၣ်လၢပှၤတ့တပၢၤတဂၤ အတၢ်ဟံးဃာ်အစုပူၤန့ၣ်လီၤ. မ့ၢ်အဲၣ်ဒိးပာ်ကတီၢ်ဝဲအခဲအံၤလၢ ပာ်ကတီၢ်ဝဲသ့လီၤ. အဝဲအံၤန့ၣ်န့ၣ် ဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဂ့ၢ် လွံၢ်မံၤတမံၤဒုန့ၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ဘၣ်တၢ်ကုၢ်ဝဲဒၣ်လၢ မ့ၣ်အူစ့ၢ်ကီးန့ၣ်လီၤ. တၢ်လၢတပၢၤဟီၣ်ခိၣ်တခါအံၤ ကကဲထီၣ်ဝဲဒၣ်တပၢၤဃံဃံလၤလၤဖိတဖျၢၣ်အဂီၢ်အံၤန့ၣ်န့ၣ် ပှၤတပာ်အီၤဒ်ကပံာ်တခါအံၤအသိးဘၣ်. ဒ်သိးဒီး ကမၣ်ထီၣ် ကခၢထီၣ်အဂီၢ်န့ၣ်န့ၣ် ဘၣ်တၢ်ကုၢ်ဝဲဒၣ်လၢ မ့ၣ်အူလီၤ. မ့ၣ်အူဒၣ်ကယဲၢ်န့ၣ်န့ၣ် ပှၤကုၢ်တၢ်တဂၤန့ၣ်န့ၣ် သ့ၣ်ညါဝဲဒၣ်မ့ၣ်အူအတၢ်အိၣ်အသး တပၢၤဟီၣ်ခိၣ်လၢဘၣ်တၢ်ကုၢ်လၢမ့ၣ်အူ, မ့ၣ်အူမ့ၢ်အါန့ၣ်န့ၣ် ဟးဂီၤဝဲဒၣ်သ့လီၤ. မ့ၣ်အူမ့ၢ်စှၤန့ၣ်န့ၣ် ကဲထီၣ်ဝဲဒၣ်တသ့ဘၣ်အသိးဒီးန့ၣ်န့ၣ် ပှၤလၢအကွၢ်ဝဲဒၣ် တပၢၤဟီၣ်ခိၣ်အံၤအမ့ၣ်အူန့ၣ်န့ၣ် ထီဘိဘၣ်ပာ်သူၣ်ပာ်သးဝဲလီၤ. ပကစၢ်ယွၤလၢအကွၢ်လီၤပှၤစ့ၢ်ကီးနာ်က့န့ၣ် ပာ်သူၣ်ပာ်သးပှၤထီဘိလီၤ. တၢ်ကိၢ်တၢ်ဂီၤလၢပကီၢ်တက့ၢ် တၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် ကစၢ်ယွၤ တဒုးကီပှၤစ့ၢ်ကီးဘၣ်. အဝဲန့ၣ်န့ၣ် မ့ၢ်ဝဲဒၣ် ပဘၣ်သ့ၣ်ညါဝဲဒၣ်စ့ၢ်ကီး လၢပတၢ်အိၣ်မူပတၢ်လဲၤကျဲ ပကွၢ်ဆၢၣ်မဲာ်ဘၣ်ဒီးတၢ်ကိၢ်တၢ်ဂီၤ, ပတဲဝဲဒၣ်လၢတၢ်ကိၢ်တၢ်ဂီၤတခါအံၤ ပတူၢ်တပှဲၤဘၣ်. တၢ်လၢပတူၢ်တပှဲၤန့ၣ်န့ၣ် ကစၢ်ယွၤတဒုးတူၢ်ပှၤစ့ၢ်ကီးဘၣ်. ကစၢ်ယွၤကွၢ်လီၤပှၤထီဘိ, ဒ်သိးဒီးပကမ့ၢ်ပှၤသ့ၣ်တဖၣ်လၢ ဆူၣ်ထီၣ်ကျၢၤထီၣ်လၢ အဝဲဒၣ်အပူၤ, ဒ်သိးဒီး ပကကဲထီၣ်က့ၤဝဲဒၣ် တပၢၤ လၢအိၣ်ဒီးအတၢ်ဃံတၢ်လၤ လၢဘၣ်တၢ်ပာ်လုၢ်ပာ်ပှ့ၤအီၤ, ဒီးကဒိးသူလီၤဘၣ်ဒံးအသးလၢတၢ်လုၢ်ဒိၣ်ပှ့ၤဒိၣ်အဂီၢ်န့ၣ်န့ၣ်, ကစၢ်ယွၤအနီၢ်ကစၢ်ဒၣ်ဝဲန့ၣ်န့ၣ် မၤပှၤတဆီဘၣ်တဆီလီၤ. အဃိဒီး မ့ၢ်ကတဲကတၢၢ်က့ၤဒ်တၢ်ကတိၤ ဒ်သိးဒီး မုၢ်ကၢၢ်ဖံဖု ခံဂၤလၢအဝဲသ့ၣ် သးက ဟ့ၣ်န့ၢ်အလံၤခွါဖိအတၢ်ပနီၣ်လၢအနံၣ်အိၣ်ဖျဲၣ်စဲက့ၤအသိးန့ၣ်န့ၣ် မ့ၢ်ဒၣ် ကပံာ် လၢအိၣ်လၢတၢ်ဘၣ်အၢဘၣ်သီအကျါဒီး ဘၣ်တၢ်ဟံးထီၣ်က့ၤအီၤဒီး ဘၣ်တၢ်မၤကဆှဲကဆှီထီၣ်က့ၤအီၤ, ဒီးဘၣ်တၢ် ဒုးကဲထီၣ်လၢတပၢၤတခါအံၤ, ဒီးကဲထီၣ်ဘၣ်က့ၤဝဲဒၣ်လၢတၢ်လုၢ်ဒိၣ်ပှ့ၤဒိၣ်အလီၢ်အသိးန့ၣ်န့ၣ်, တၢ်လၢအဝဲဘၣ်ညိကွံာ်ဝဲသ့ၣ်တဖၣ်ဒ်တပၢၤဟီၣ်ခိၣ်ဖိတခါတဲဝဲဒၣ်အသိး, သးဘၣ်ညိကွံာ် ပှၤလၢအဘၣ်ထွဲဒီးသး, သးဘၣ်ညိကွံာ် တၢ်လၢအဘၣ်သးလၢသးတၢ်အိၣ်မူ, လၢသးဘၣ်လဲၤခီဖျိဝဲဒၣ်, ဘၣ်တၢ်တိာ်တံၢ်မၤနၢၤသးသ့ၣ်တဖၣ်, တၢ်သ့ၣ်တဖၣ်ခဲလၢာ်ခဲဆ့အံၤ ဝံၤအလီၢ်ခံမးဒီး သးထံၣ်ဘၣ်က့ၤ သးတၢ်ဃံတၢ်လၤအမ့ၢ်အတီန့ၣ်လီၤ. တနံၤညါအံၤကစၢ်ယွၤအဲၣ်ဒိးပာ်ဖျါထီၣ်က့ၤပတၢ်ဃံတၢ်လၤအမ့ၢ်အတီ, တအဲၣ်ဒိးပာ်ပှၤဒ်တၢ်လၢပမ့ၢ်တၢ်အသိးဘၣ်. အဲၣ်ဒိးကဲထီၣ်ဒ်အဝဲအတၢ်မ့ၢ်တၢ်ဒၣ်ဝဲအသိးအဃိသတးဒီး ဃုထၢထီၣ်က့ၤပှၤ, ဒီးပာ်ဃံပာ်လၤက့ၤပှၤ, ဒီးပကဘၣ်သ့ၣ်ညါက့ၤ ပတၢ်ဃံတၢ်လၤ ပတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤလၢကစၢ်ယွၤ ကတဲာ်ကတီၤဟ့ၣ်ပှၤသ့ၣ်တဖၣ်အံၤ အဖီခိၣ်စ့ၢ်ကီးန့ၣ်လီၤ. ပၢ်စီၤအၤဘြၤဟၣ် ကစၢ်ယွၤဃုထၢထီၣ်က့ၤဝဲဒၣ် ထုးထီၣ်က့ၤဝဲဒၣ်ပှၤလၢဘၣ်ထွဲဒီးလၢအဒိၣ်ထွဲသ့ၣ်တဖၣ်အကျါ, ကစၢ်ယွၤအဲၣ်ဒိးပာ်လၤပာ်ကပီၤအီၤ, ဘၣ်ဆၣ်သနာ်က့ အကျါန့ၣ်အိၣ်ဃုာ်ဒီးဖိဒိၣ်ဒံး, ဖိဒိၣ်ပိာ်ထွဲဒီးအခံ ဘၣ်ဆၣ်သနာ်က့ ကစၢ်ယွၤအဲၣ်ဒိးပာ်လၤပာ်ကပီၤထဲအဝဲတဂၤအသိးဒီး ကစၢ်ယွၤဃုထၢထဲအဝဲတဂၤဒီး ကဲထီၣ်ဘၣ်က့ၤဝဲဒၣ်မုၢ်မဆါတနံၤအံၤ တၢ်နာ်အပၢ်ဖးဒိၣ်ဝဲ ပှၤလၢစူၢ်က့ၤနာ်က့ၤတၢ်အစၢၤအသွဲၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤ လၢကစၢ်ယွၤအကလုၢ်ကထါတစဲးတက့ၢ်အဖီခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးအးလီၤပသးလၢကစၢ်ယွၤအစုပူၤ, ဒ်မ့ၢ်ဟီၣ်ခိၣ်ကပံာ်တလိာ် လၢမုၢ်တနံၤကကဲထီၣ်က့ၤဝဲဒၣ်လၢတၢ်လုၢ်တၢ်ပှ့ၤ တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်လၢကစၢ်ယွၤကသူဝဲဒၣ်အဂီၢ်န့ၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါတစဲးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပပုၢ်သရၣ် လၢဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီလၢပှဲၤပှဲၤအဃိလီၤ. အခဲအံၤဒုးပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. တနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤလၢပကတီခိၣ်ရိၣ်မဲ ဒီးဟံးန့ၢ်တၢ်ဆၢကတီၢ်လၢ ပှၤထီၣ်သၢတၢ်ဘူၣ်တၢ်ဘါအံၤဒီး ထံၣ်ဘၣ်လၢပအိၣ်ဒီးပှၤမၤသကိးတၢ်သ့ၣ်တဖၣ် လၢတၢ်မၤသကိးတၢ် လၢတၢ်ဟ့ၣ်လီၤသးသးခု ဒီးပစံးဘျုးက့ၤကစၢ်ယွၤ ဒ်ပမ့ၢ်ယွၤအပှၤမၤသကိးတၢ်တဖၣ်အဃိန့ၣ်လီၤ. ဒီးစံးဘျုးဘၣ် ဖိမုၣ်ဖိခွါကိးဂၤဒဲး လၢအသးဝံၣ် ဒီးစံးထီၣ်ပတြၢၤမၤလၤကပီၤကစၢ်ယွၤ စးထီၣ်လၢအဒိၣ်ကတၢၢ်တုၤလီၤလၢအဆံးကတၢၢ်တဂၤ တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိး တနံၤညါအံၤပှၤလၢမၤသကိးတၢ်တဂၤလၢအလီၤဒၣ်ဝဲ ပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲ ဆှၢပှၤလၢတၢ်သးဝံၣ် ပပုၢ်ဒ့မုၣ်လၢဆှၢပှၤလၢတၢ်ဒ့ ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ယွၤအပှၤဂီၢ်မုၢ်ခဲလၢာ်လၢ သူၣ်ဘိသးစူၤကစၢ်အခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ ခဲလၢာ်စ့ၢ်ကီး စံးဘျုးဘၣ်သုလၢသးဒီတဖျၢၣ်ညါန့ၣ်လီၤ. ကစၢ်ယွၤ ဆိၣ်ဂ့ၤကွၢ်က့ၤသုကိးဂၤဒဲး လၢသးသမူတၢ်လဲၤ ဆူညါတုၤလၢတၢ်လၢတၢ်ပှဲၤတစူၢ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. မုၢ်တဂီၤအံၤ ပပုၢ်ဒ့မုၣ် သရၣ်မုၣ်ဖီကပိာ်ဝါ အဝဲဒၣ်ကဘါထုကဖၣ်တၢ်န့ၣ်လီၤ. လီၤဆီဒၣ်တၢ် ပဒီပုၢ်ဝဲၢ်ထံသကိး ပှၤလၢချုးန့ၢ်နုာ်ဖျဲးဆၢက့ၤ နံၣ်သးခုသ့ၣ်တဖၣ်အဂီၢ် လၢပကသ့ၣ်နီၣ်ထီၣ်န့ၣ် တနံၤညါအံၤ ပပုၢ်ဒ့ခွါ စီၤညၣ်စိ အဝဲဒၣ်ချုးန့ၢ်နုာ်ဖျဲးဆၢက့ၤ အဃိဒီး ပပုၢ်ဒ့မုၣ် သရၣ်မုၣ်ကဘါထုကဖၣ်ကသ့ၣ်နီၣ်ထီၣ်က့ၤ ဒီးဒ်န့ၣ်အသိး ပှၤလၢအချုးန့ၢ်နုာ်ဖျဲးဆၢက့ၤအုၣ်ဂၤကိးဒံနီၢ်ဂၤန့ၣ်အဂီၢ်စ့ၢ်ကီး သရၣ်မုၣ်ကဘါထုကဖၣ်စ့ၢ်ကီးန့ၣ်လီၤ. ဒီးပအိၣ်ဒီး တနံၤညါအံၤ ပအိၣ်ဒီး Church School ဖိဆံးသ့ၣ်တဖၣ်လၢ တၢ်မၤလိမၤဒိးလၢကစၢ်အကလုၢ်ကထါမ့ၢ်ဂ့ၤ, လၢတၢ်သုးကျဲၤကၠီသကိး တၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးဒ်န့ၣ်အသိး ဟါခီ ပအိၣ်စ့ၢ်ကီးဒီးပမိၢ်ဒီးပဒီပုၢ်ဝဲၢ်မုၣ် ပိာ်မုၣ်ကရၢသ့ၣ်တဖၣ် လၢတၢ်ဘူၣ်သကိးဘါသကိးတၢ်လၢဟါခီ 4 နၣ်ရံၣ်အကတီၢ်ဃုာ်ဒီးတၢ်မၤလိကစၢ်အကလုၢ်တၢ်ခဲလၢာ်အံၤ သ့ၣ်နီၣ်ဒီးဘါထုကဖၣ် ဒီးပအးလီၤဆိလၢကစၢ်ယွၤအစုပူၤန့ၣ်လီၤ. ဒီးပအးလီၤစ့ၢ်ကီး တနံၤညါအံၤ ပကဟၣ်လၢမၤဒိၣ်ထီၣ်တၢ်ကလုၢ်တဖျၢၣ်န့ၣ် မ့ၢ်အသးသမူဒီး expire ယၤတသ့ၣ်ညါဘၣ်, မ့ၢ်ဒီးပသ့ၣ်ညါဘၣ်လၢတဘၣ်လီၢ်ဘၣ်စးအါလၢၤဘၣ်, ဟ့ၣ်ထီၣ်တၢ်ကလုၢ် မၤဒိၣ်ထီၣ်တၢ်ကလုၢ်တန့ၢ်လၢၤဘၣ်အဃိသတးန့ၣ်ဒီး ပဘၣ်ဆိးကါသူပာ်စၢၤဝဲဒၣ် ကဟၣ်အသီတဖျၢၣ်လီၤ. အဃိဒီး ကစၢ်ယွၤ တၢ်ကတဲာ်ကတီၤမ့ၢ်ဘၣ်န့ၣ်ဒီး ပကမၤန့ၢ်ဘၣ်စ့ၢ်ကီးကဟၣ်လၢအမၤဒိၣ်ထီၣ်တၢ်ကလုၢ်နီၤ. ပအးလီၤစ့ၢ်ကီး ပတနံၤညါအံၤ ကဟၣ်လၢမၤဒိၣ်ထီၣ်တၢ်ကလုၢ် တချုးလၢပပှ့ၤဒံးအသီန့ၣ်ဒီး ပကဆိးကါသူပာ်စၢၤ တၢ်ဖိတဖျၢၣ်အံၤ အဃိသတးန့ၣ်ဒီး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် တၢ်အပီးလီၤခဲလၢာ်စ့ၢ်ကီး ဆိးကါသူတၢ်လၢကစၢ်အလၤကပီၤအဂီၢ်လီၤ. အဃိဒီး ပပုၢ်ဒ့မုၣ်သရၣ်မုၣ် ဘါထုကဖၣ်စ့ၢ်ကီး ဒီးတၢ်ထုကဖၣ်အဂုၤအဂၤသ့ၣ်တဖၣ် ဒီးဒ်ကစၢ်သးမုၣ်စီဆှံထိးဘၣ် ပသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤလၢ တၢ်သးတဖျၢၣ်ဃီ ပပာ်ဖှိၣ်ထီၣ်က့ၤပသး ဒီးပကလဲၤသကိးလၢတၢ်ထုကဖၣ် အဆိကတၢၢ် ပကရူၢ်သကိး ကစၢ်အကလုၢ်ကထါ ဒ်မ့ၢ်ဝဲဒၣ် ပမီထိၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ ဝံၤဒီး ကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်လၢကဘါထုကဖၣ်တၢ်စုပူၤန့ၣ်လီၤ. ခံကွဲးနီၣ်တၢ်ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသးဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးထီၣ်လီၤ လၢတၢ်သးတဖျၢၣ်ဃီ ပကဃ့ဘါထုကဖၣ်သကိး. ယွၤပကစၢ်လၢအတ့လီၤပှၤဒီးဟ့ၣ်ပှၤတၢ်မူအသါတဂၤဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပတၢ်အိၣ်မူအပူၤ ပတကြၢးတဘၣ်ဒီးနတၢ်ဆိၣ်ဂ့ၤ နဘျုးနဖှိၣ်လၢအဘၣ်ပှၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢနဘျုးနဖှိၣ်နတၢ်အဲၣ်သ့ၣ်တဖၣ်အံၤတခီတၢၤ လၢပဝဲနဖိနလံၤသ့ၣ်တဖၣ်အဂီၢ်အဃိသတးဒီး နဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်နဟ့ၣ်ပှၤတၢ်မူအသါ လၢပကအိၣ်မူလဲၤက့ၤဖံးမၤဘၣ်, ဒီးတနံၤညါအံၤဒၣ်လဲာ် နပိာ်မံပှၤ ပမ့ၢ်ဘၣ်ပဝဲမုာ်မုာ်ခုၣ်ခုၣ်ပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးနဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကပာ်ဖှိၣ်ထီၣ်သကိးပသးလၢတၢ်လုၢ်စီဆှံအပူၤအဃိသတးဒီး, ပၢ်ယွၤဧၢ, လၢသးဒီဖျၢၣ်ပစံးက့ၤနၤလၢတၢ်ဘျုးဒိၣ်မးန့ၣ်လီၤ. မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်မၤလၤကပီၤအီၤ, လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်, လၢပှၤကိးကလုာ်ဒဲးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဝံၤ, ဒီးပသးအိၣ်ဃ့သကွံာ်ကညးထီၣ်ကဒီးတၢ်ဆိနအိၣ်န့ၣ်လီၤ. တၢ်ဆိကတၢၢ်, နကပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ်, ဒီးဒ်န့ၣ်အသိးတၢ်လၢယမၤကမၣ်ဘၣ်ပှၤလၢယခိၣ်ယဃၢၤမ့ၢ်ဂ့ၤ, တၢ်လၢယမၤကမၣ်ဘၣ်နၤမ့ၢ်ဂ့ၤ, လၢသးတၢ်ဆိကမိၣ်မဲာ်ချံအတၢ်ထံၣ်ခဲလၢာ်ကစၢ်သးဘိယွၤဧၢ, ဝံသးစူၤပျၢ်ကလီကွံာ်န့ၢ်ယၤ, ဃုာ်ဒီးပဝဲယွၤအပှၤဂီၢ်မုၢ်, လၢပစူၢ်လီၤသကိးပခိၣ်ကိးဒ်နီၢ်ဂၤဒဲး, ပျၢ်ပတၢ်ဂံၢ်စၢ်ဘါစၢ်ပတၢ်တြူာ်တၢ်ကမၣ်သ့ၣ်တဖၣ်, ဒီးသးကညီၤဒိကနၣ်ဘၣ်က့ၤ, ပတၢ်ဃ့သကွံာ်ကညးလၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးနၤဒိၣ်မး အဒိၣ်ကတၢၢ်မုၢ်တနံၤညါအံၤ, နဒုးနၢ်ဟူဒံးပှၤကစၢ်ယွၤအကလုၢ်ကထါအဃိသတးဒီးတၢ်ဘျုးလီၤ. ဆိၣ်ဂ့ၤက့ၤပဝဲသရၣ်ကျိာ်ဝါနီၢ်ကစၢ်ဒၣ်ဝဲ, နအဲၣ်အီၤ နဆိၣ်ဂ့ၤအီၤ, လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, မူသကိးမၤသကိးလဲၤသကိးဘၣ်ဒံးတၢ်, ပထံၣ်ဘၣ်လၢအနီၢ်ကစၢ်ဒၣ်ဝဲ အိၣ်ဒီးတၢ်အိၣ်ဆူၣ်အိၣ်ချ့ဒံးကြၢးဒီးအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ခါဆူညါကစၢ်သးဘိယွၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကမၤသကိးဘၣ်ဒံးတၢ်အဒိၣ်ကတၢၢ် အဝဲအနီၢ်ကစၢ်ဒၣ်ဝဲ, အိၣ်စ့ၢ်ကီးဒံးဒီးတၢ်တိာ်လၢကမၤလိတၢ်ဆူညါအဃိသတးဒီးပၢ်ယွၤဧၢ, ဆိၣ်ဂ့ၤဒံးအီၤ, ဒ်န့ၣ်အသိးတၢ်ဆိကမိၣ်တၢ်ကူၣ်ထီၣ်ဖးလီၤခဲလၢာ်ကမ့ၢ်တၢ်လၢခီဖျိသးလၢနၤ, ဒီးနကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒံးအီၤလၢအတၢ်အိၣ်မူတၢ်လဲၤဆူညါကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဟံၣ်ဖိဃီဖိလီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်မိၢ်တဂၤလၢအဲၣ်နၤပျံၤနၤပာ်ဒိၣ်နၤလီၤ. အဃိသတးဒီးဆိၣ်ဂ့ၤဒံးအီၤ လၢတၢ်မၤသကိးတၢ်ဒီးပသရၣ်အပူၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိခံဂၤလၢနဟ့ၣ်န့ၢ်သါအီၤ, ကဒိၣ်ထီၣ်ပှဲၤဒီးတၢ်နုာ်လီၤနၢ်လိၤတၢ်သူၣ်စၢ်သးစၢ်, ကသ့ဒိကနၣ်မိၢ်ပၢ်သရၣ်သမါကလုၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤလီၤ. ပသရၣ်တၢ်ဟ့ၣ်ဂံၢ်ဘါ ပဝဲကိးဒ်နီၢ်ဂၤဒဲး, မ်ပကမ့ၢ်သကိးဟီၣ်ခိၣ်ကပံာ်လၢအဂ့ၤ, အဒိၣ်ကတၢၢ် မ်ပကမ့ၢ်သကိးဟီၣ်ခိၣ်ကပံာ် လၢကစၢ်ယွၤသူပှၤသ့, ကစၢ်ယွၤဘှီပှၤသ့, ဒီးပကမ့ၢ်သကိး တၢ်လၤကပီၤလၢကစၢ်သးဘိယွၤအဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒ်ပဝဲသရၣ်ဟ့ၣ်သါလီၤ. လၢတၢ်တီခိၣ်ရိၣ်မဲ လၢတၢ်သးခုကစီၣ်တၢ်ဖံးတၢ်မၤခီဖျိလၢသူၣ်ဘီၣ်သးစၢ်တကပၤန့ၣ်လီၤ. ဆိၣ်ဂ့ၤဒံးအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. လၢတၢ်ဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကအိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ဟ့ၣ်ဆူၣ်ထီၣ်က့ၤဒံးအဂံၢ်ဘါ ဒိၣ်ကတၢၢ် ကအိၣ်စ့ၢ်ကီးဒီးအတၢ်တိာ်, အတၢ်မုၢ်လၢ်, အတၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မၤလၢမၤပှဲၤန့ၢ်အီၤဒံးတၢ်ဘၣ်နသးန့ၣ်တက့ၢ်. ဒ်န့ၣ်အသိး ပကွၢ်ကဒါက့ၤ ပသရၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးမၤသးဘိ, ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးလၢ တၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤသဃဲၤသဃဲၤ, ဒီးပသရၣ်အပူၤစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒိၣ်ကတၢၢ်အဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးမူဒါ လၢကဘၣ်ကွၢ်ထွဲစ့ၢ်ကီးဖိ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ဖိခံဂၤအံၤ မ့ၢ်ဖိသၣ်လီၤ. မုၢ်တနံၤကဒိၣ်ထီၣ် ကအိၣ်ဒီးတၢ်နၢ်လိၤတၢ်သးစၢ်, ဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်သရၣ်မုၣ်ခံဂၤပှၤလၢဘၣ်ထွဲဒီးအီၤ, မိၢ်ပၢ်ဒီပုၢ်ဝဲၢ်ခံခီယာ်ဘး, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. လီၤလီၤဆီဆီမုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်ပခိၣ်ပနၢ်သ့ၣ်တဖၣ်လၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤလီၤ. လီၤလီၤဆီဆီမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပဖိဒိၣ်ခွါညၣ်စိနီၢ်ကစၢ်ဒၣ်ဝဲ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး နဆှၢခီဖျိတ့ၢ်လံအီၤ 31 နံၣ်အတၢ်ဟဲခီဖျိ မ့ၢ်အိၣ်ပှဲၤဒီးတၢ်လွဲၢ်အကလုာ်ကလုာ်ဘၣ်ဆၣ်သနာ်က့ဒီး ပၢ်ယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤအဃိ အဝဲလဲၤခီဖျိဝဲန့ၢ် လဲၤခီဖျိဝဲသ့ လဲၤခီဖျိဝဲကဲ လၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ခါဆူညါစ့ၢ်ကီး ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢတၢ်ဖံးတၢ်မၤအပူၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှၤလၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢချုးန့ၢ်နံၤဖျၢၣ်ဆၢက့ၤလၢမုၢ်တနံၤညါအံၤမ့ၢ်ဂ့ၤ, ဒီးလၢလါတလါညါအံၤကိးဒ်နီၢ်ဂၤဒဲးမ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဒံးအီၤ, ကစၢ်သးဘိယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်မိၢ်ပၢ်သရၣ်သမါတနီၤ လၢတနံၤညါအံၤကချုးန့ၢ်ဝဲဒၣ်နံၣ်သးခု လၢအမ့ၢ်ဝဲဒၣ်တၢ်တ့တၢ်ဖျီမုၢ်နံၤသ့ၣ်တဖၣ်ကအိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤအီၤ, ကစၢ်သးဘိယွၤကလဲၤဃုာ်တၢ်ဒီးအီၤ, အဝဲသ့ၣ်တဖၣ်စ့ၢ်ကီး တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤအီၤကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး မုၢ်ဂီၤဒီကတီၢ်နၣ်ရံၣ်ခဲအံၤစ့ၢ်ကီး ပသးအိၣ်သနီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်ယွၤဧၢ, ပကွၢ်ကဒါက့ၤမဟါတနံၤ လၢတၢ်ဒုးတၢ်အီၣ်ဘါထုကဖၣ်တၢ်ရဲၣ်တၢ်ကျဲၤပအိၣ်စ့ၢ်ကီးဒီးတၢ်ထုကဖၣ်အဂ့ၢ် လၢပဖံဖံလၢာ်သီနီၢ်ကစၢ်ဒၣ်ဝဲ ဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ် အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ထီဘိတဘိယူၢ်ဃီအဝဲပထံၣ် မ့ၢ်ပှၤတဂၤလၢကဲထီၣ်ဒိဂ့ၤတဲာ်ဘၣ်လၢပှၤဖိလံၤသ့ၣ်တဖၣ်အဂီၢ်, မၤမ့ၢ်ချုးမၤမ့ၢ်ကဲအဝဲနီၢ်ကစၢ်ဒၣ်ဝဲ အိၣ်သကိးဒီးပှၤလၢကစၢ်သးဘိယွၤအဂီၢ်ထံး, ဘူၣ်သကိးဘါသကိးယွၤအဃိသတးဒီးပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ခဲအံၤပနၢ်ဟူလၢအဝဲနီၢ်ကစၢ်ဒၣ်ဝဲ အလိၤကိၢ်ဘၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤအဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤဒံးအီၤ သးကညီၤဒံးအီၤ ဒ်န့ၣ်အသိးဖှူအီၤမၤဘျါအီၤလၢနသးမုၢ်စီဆှံစိကမီၤန့ၣ်တက့ၢ်. ဒ်န့ၣ်အသိးပသးအိၣ်သနီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤဘၣ်ဆူးဘၣ်ဆါလၢမ့ၢ်ဝဲဒၣ် ပတံၤအဲၣ်တီလိၤပၢ်နီၢ်ကစၢ်ဒၣ်ဝဲလီၤ. ပသ့ၣ်ညါလၢပတံၤအနီၢ်ကစၢ်ဒၣ်ဝဲဒုး ထီဘိတဘိယူၢ်ဃီဘၣ်တၢ်ပာ်ဖျါထီၣ်တ့ၢ်လံတၢ်ထုကဖၣ်အဂ့ၢ်လၢအဝဲအဂီၢ်လီၤ. ပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲခီဖျိလၢ အကလံၤကျိၤအံၤအဃိသတးဒီး ဖဲလၢကသါဝဲအဆၢကတီၢ်ကဘၣ်ကသါစ့ၢ်ကီးဒၣ်ဒီးစဲးဖီကဟၣ်န့ၣ်လီၤ. အဃိသတးဒီးပၢ်ယွၤကဆိၣ်ဂ့ၤက့ၤ ပတံၤအဲၣ်တီလိၤပၢ်နီၢ်ကစၢ်ဒၣ်ဝဲ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအပူၤစ့ၢ်ကီး ပၢ်ယွၤကဟ့ၣ်ဆူၣ်ထီၣ်က့ၤသးအဂံၢ်ဘါအဒိၣ်ကတၢၢ်, ပၢ်ယွၤကဟ့ၣ်အီၤတၢ်သူၣ်စူၤသးစူၤ လၢတၢ်ဆူးတၢ်ဆါအံၤအပူၤဒၣ်လဲာ် မုၢ်တနံၤကမၤန့ၢ်က့ၤတၢ်ဆၢလၢကစၢ်သးဘိယွၤအအိၣ် ကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးသနီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတံၤလၢမ့ၢ်ဒၣ်ပသရၣ်မုၣ်ဘူၣ်ဂ့ၤထူအပပၢ်လီၤ. ကစၢ်သးဘိယွၤဧၢ, ပတံၤတဂၤနီၢ်ကစၢ်ဒၣ်ဝဲအံၤ ပသ့ၣ်ညါ မ့ၢ်ပၢ်လၢအဲၣ်နၤပျံၤနၤပာ်ဒိၣ်နၤ, မၤမ့ၢ်ချုးမၤမ့ၢ်ကဲထီဘိတဘိယူၢ်ဃီ ပထံၣ်ဘၣ်အီၤလၢတၢ်ဘူၣ်တၢ်ဘါအလီၢ်, အဃိသတးဒီးပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်အါမံၤမၤတံာ်တာ်အီၤ ပထံၣ်ဘၣ်တဘျီတဘျီ လၢကဘၣ်လဲၤဒိးပျးသးလၢတၢ်ဆါဟံၣ်ဆါဒၢးဒၣ်လဲာ်န့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဒံးအီၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်ဒ့မုၢ်နံၤသဘျ့ဝါလီၤ. အဝဲနီၢ်ကစၢ်ဒၣ်ဝဲပထံၣ်ဘၣ်လၢဆၢကတီၢ်ခဲအံၤ ဖိဒံဖိသၣ်အါဂၤဘၣ်ကွၢ်ဆၢၣ်မဲာ်ဒီးတၢ်လိၤကိၢ်တၢ်ဆူးတၢ်ဆါ, အဃိသတးဒီးပၢ်ယွၤဧၢ, အဝဲနီၢ်ကစၢ်ဒၣ်ဝဲစ့ၢ်ကီးလၢတၢ်ဆါဟံၣ်ဆါဒၢး နကဆိၣ်ဂ့ၤဘၣ်ဒံးအီၤ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်ယူၤဒံစ့လီၤ. မဟါတနံၤပနၢ်ဟူဘၣ်တ့ၢ်လံ အဝဲနီၢ်ကစၢ်ဒၣ်ဝဲ အတၢ်လဲၤခီဖျိတၢ်အုၣ်သးလီၤ. ပှၤကွဲးပှၤသး ပထံၣ်ဘၣ်လၢပှၤအဂၤသ့ၣ်တဖၣ် ခံသီသၢသီတနွံအပူၤဒၣ်လဲာ်ဟးဝဲသ့လီၤ. ဘၣ်ဆၣ်သနာ်က့ ပသရၣ်တဂၤအံၤ ပထံၣ်ဘၣ်လၢအဝဲဖဲလၢအိၣ်လၢ တၢ်ကွဲးတၢ်ကါအပူၤကဝံၤဝံၤလံကအိၣ်ခံလါဘျဲၣ်လံ. ဘၣ်ဆၣ်သနာ်က့ဒီးတၢ်ပူၤလီၢ်ပူၤကျဲသ့ၣ်တဖၣ်အံၤတဘၣ်လီၢ်ဘၣ်စးဒံးဘၣ်. မ့ၢ်ဟဲခီဖျိသးလၢတၢ်ဂ့ၢ်ဒ်လဲၣ်စ့ၢ်ကီး ကစၢ်သးဘိယွၤဧၢ ပတသ့ၣ်ညါဃီဘၣ်. အဃိသတးဒီးဆိၣ်ဂ့ၤဘၣ်ဒံး ပသရၣ်နီၢ်ကစၢ်ဒၣ်ဝဲ ဟ့ၣ်ဒံးအီၤသးဂ့ၢ်ဘၣ်လၢတူၢ်တၢ်န့ၢ်ခီၣ်တၢ်က့ၤ အဒိၣ်ကတၢၢ်တၢ်ပူၤလီၢ်အံၤ ကစၢ်သးဘိယွၤကမၤဘျါက့ၤအီၤလၢ အဆိအချ့ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးသနီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပဖုသရၣ်မၤကူလီၤ. ပဖုသရၣ်အံၤ ပထံၣ်ပသ့ၣ်ညါဘၣ်လၢ အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒ်န့ၣ်အသိးပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲစ့ၢ်ကီးအိၣ်လံလၢနံၣ်သးဘှၢ်အပူၤလံ ဆ့ၣ်နီၤထၢထၢတကဲ ဒီးန့ၣ်အသိးမံနီၤထၢထၢစ့ၢ်ကီးတကဲဘၣ် အဝဲကဘၣ်ဆၢထၢၣ်ဆ့ၣ်နီၤ ဆၢထၢၣ်ဆ့ၣ်နီၤလီၤ. အဃိသတးဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤပဖု ဟ့ၣ်ဒံးကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးအကြၢးဒီးနီၢ်ကစၢ်ဒၣ်ဝဲ အဒိၣ်ကတၢၢ် ပှၤလၢကဘၣ်အံးထွဲကွၢ်ထွဲအီၤလၢအမ့ၢ်ပဖံမ့ၢ်ဂ့ၤ, ပသရၣ်ဟ့ၣ်သါဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဒံးအီၤ, ကစၢ်သးဘိယွၤကဟ့ၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ပဖုနီၢ်ကစၢ်ဒၣ်ဝဲ တၢ်လၢတူၢ်ဝဲတန့ၢ်ခီၣ်ဝဲတကဲသ့ၣ်တဖၣ် ပၢ်ယွၤဧၢ, သုတဒုးတူၢ် သုတဒုးလဲၤခီဖျိကီးတဂ့ၤ, မ့ၢ်တကီဟ့ၣ်ဒံးအီၤတၢ်ဂံၢ်တၢ်ဘါဒ်အကြၢးဒီးနီၢ်ကစၢ်ဒၣ်ဝဲအသိးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပပုၢ်ဒ့ခွါအဲၣ်ထူတီလီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါဘၣ်လၢကဘၣ်တြီဝဲဒၣ်တၢ်သွံၣ် ပၢ်ယွၤဧၢ, ဆိၣ်ဂ့ၤဘၣ်က့ၤပပုၢ်တဂၤအံၤ ဒ်မ့ၢ်ပှၤတဂၤလၢနာ်တ့ၢ်လံနၤလၢအတၢ်အိၣ်မူပူၤအသိး, ပိာ်မုၣ်ဆါသွံၣ်ဒၣ်လဲာ်နမၤဘျါအီၤသ့အသိး, ကစၢ်သးဘိယွၤနကဆိၣ်ဂ့ၤက့ၤပပုၢ်နီၢ်ကစၢ်ဒၣ်ဝဲ လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤ ကမၤန့ၢ်က့ၤတၢ်လီၤလးလၢကစၢ်သးဘိယွၤအအိၣ်, မုၢ်တနံၤကမ့ၢ်က့ၤပှၤအုၣ်သးအဂ့ၤကတၢၢ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပညါသရၣ်မုၣ်ဖီလာ်စ့ၢ်ကီး အဝဲနီၢ်ကစၢ်ဒၣ်ဝဲ ဖဲလၢအပူၤကွံာ် ဘၣ်ကွဲးကါတ့ၢ်အမဲာ်ချံလီၤ. တထံၣ်တၢ်ဂ့ၤဂ့ၤဒံးဘၣ်. အဝဲနီၢ်ကစၢ်ဒၣ်ဝဲသးအိၣ်လၢကထံၣ်ထီၣ်က့ၤတၢ် သးအိၣ်ဆၢမၤဒံးကစၢ်ယွၤတၢ်ဖံးတၢ်မၤ အဃိသတးဒီးကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်ဒ်နဖိမုၣ်တဂၤအံၤ လၢမဲာ်ချံတၢ်ဂံၢ်စၢ်ဘါစၢ်အပူၤ ကထံၣ်ထီၣ်ဘၣ်က့ၤတၢ်ဂ့ၤဂ့ၤဘၣ်ဘၣ်ကသ့ဝဲဒၣ်ဝဲန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသးသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပညါဖီဘျုးသ့ၣ်မိၢ်နီၢ်ကစၢ်ဒၣ်ဝဲလီၤ. ပညါဒ်ပထံၣ်ဘၣ်လၢအအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်ကဘၣ်လဲၤဒိးပျါအသးတဘျီဘၣ်တဘျီလီၤ. မ့ၢ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သနာ်က့ဒီး ပသ့ၣ်ညါလၢတၢ်သးခုကစီၣ်တၢ်ဖံးတၢ်မၤတလီၤပျဲၢ်လီၤဟိဝဲဘၣ်. အဒိၣ်ကတၢၢ်အဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးစု လၢတၢ်ဘၣ်ဒိဘၣ်ထံးအပူၤ ပသ့ၣ်ညါလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး ကိးညါထီၣ်လံဝဲတစဲးဘၣ်တစဲးအဃိတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဒ်ပညါလၢသးသမူတၢ်လဲၤခီဖျိခါဆူညါအပူၤန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဖုသရၣ်ဒိၣ်စိလီၤ. ပဖုသရၣ်ဒိၣ်စိအံၤ နအဲၣ်အီၤ နဆိၣ်ဂ့ၤအီၤ နသူဒံးအီၤလၢနဘီမုၢ်တၢ်သးခုကစီၣ်ဒိၣ်ဒိၣ်မုၢ်မုၢ်လံ. အဃိသတးဒီးခါဆူညါစ့ၢ်ကီး သူဘၣ်ဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲဖဲလၢအပူၤကွံာ်တယံာ်ဒံးဘၣ် လဲၤတုၤဝဲဒၣ်လၢကီၢ်မလ့ၡါဒီးဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးပထံၣ်ဘၣ်လၢအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, တကးဒံးဘၣ်ကိးဂီၤဒဲးပထံၣ်အီၤလၢတၢ်ဘူၣ်တၢ်ဘါအလီၢ်အဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ့ၢ်တအိၣ်ဘူးဒီးပှၤဘၣ်ဆၣ်သနာ်က့ လၢတၢ်လီၢ်အယံၤကိးမုၢ်ဂီၤဒဲး မ့ၢ်ပှၤတဂၤလၢပာ်စီဆှံထီၣ်အသး ဟ့ၣ်ဆိကစၢ်ယွၤလၢတၢ်ဆၢကတီၢ်အဃိ ပကွၢ်ဒီးမ့ၢ်စ့ၢ်ကီးတၢ်လၢအလီၤသူၣ်မံသးမုာ်ဒိၣ်မး ကဲထီၣ်စ့ၢ်ကီးတၢ်ကွၢ်လိလၢပဂီၢ်ဒိၣ်မးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဒ်ပဖုသရၣ်အံၤ လၢတၢ်ရၤလီၤကစၢ်သးဘိယွၤအကလုၢ်ကထါပူၤစ့ၢ်ကီး, ဆိၣ်ဂ့ၤဒ်အီၤ ကဒိးန့ၢ်ဘၣ်စ့ၢ်ကီးဝဲသးသမူအါအါဂီၢ်ဂီၢ်လၢနဘျုးနဖှိၣ်နတၢ်ဆိၣ်ဂ့ၤကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လၢအဝဲအိၣ်ဒီးမၤသးဘိစ့ၢ်ကီးလၢခီၣ်လ့ၢ်ခိၣ် ဆါအပူၤစ့ၢ်ကီး ပၢ်ယွၤကဆိၣ်ဂ့ၤဒ်အီၤ, ပၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ထီၣ်ဘၣ်က့ၤဒံး ပဒီပုၢ်ဝဲၢ်ခွါၡံမိၣ်လီၤ. အဝဲနီၢ်ကစၢ်ဒၣ်ဝဲဒ်ခဲအံၤ ကဘၣ်လဲၤဒိးပျးအသး လဲၤအိၣ်ဝဲဒၣ်လၢဝ့ၢ်တကူၣ်စ့ၢ်ကီးန့ၣ်လီၤ. ပၢ်ယွၤနကဆိၣ်ဂ့ၤဒ်အီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အိၣ်ဒၣ်အါမးလီၤ. အဃိသတးဒီး လၢပှၤနစၤရ့းဖိယ့ၣ်ၡူးခရံာ်အမံၤ ထိးအီၤမၤဘျါက့ၤအီၤ, ဒီးမုၢ်တနံၤကမ့ၢ်စ့ၢ်ကီးပှၤအုၣ်သးဂ့ၤကတၢၢ်လၢနဂီၢ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်အဲၣ်ကၠူကၠူလီၤ. တၢ်ထုကဖၣ်ဂ့ၢ်ဘၣ်တၢ်ပာ်ဖျါထီၣ်ဒီးအဝဲနီၢ်ကစၢ်ဒၣ်ဝဲ အိၣ်ဒံးဝဲဒၣ် 22 နံၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢဒိးန့ၢ်ဘၣ်နီၢ်ခိတၢ်ဂံၢ်စၢ်ဘါစၢ်အဃိသတးဒီး အဲၣ်ဒိးအိၣ်ဘှံးဒၣ်လၢတၢ်ဖံးတၢ်မၤအပူၤ, အဃိသတးဒီးပၢ်ယွၤဧၢ, နကအိၣ်ဟူထီၣ်တၢ်ဆိၣ်ဂ့ၤကျဲလၢအဂီၢ်, တၢ်လၢပှၤကညီမၤတသ့ဒၣ်လဲာ် နမ့ၢ်ယွၤ, နမ့ၢ်ပၢ်လၢအထံၣ်တၢ်တုၤကွၢ်တၢ်ဖျါမၤတၢ်သ့ခဲလၢာ်အသိး, ဆိၣ်ဂ့ၤမၤလၢမၤပှဲၤဘၣ်စ့ၢ်ကီးဒ်ပဒီပုၢ်ဝဲၢ်တဂၤအံၤအတၢ်လိၣ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပပုၢ်သရၣ်ယိၤၡံယၤနီၢ်ကစၢ်ဒၣ်ဝဲလီၤ. လၢကစၢ်သးဘိယွၤအကလုၢ်ကထါစီဆှံကၠိ, ပသ့ၣ်ညါလၢတၢ်လၢအမၤတံာ်တာ်အီၤမ့ၢ်ဝဲဒၣ် တၢ်ဆူးတၢ်ဆါတမံၤလၢအစၢ်အ့ၣ်လီၤ. အဃိသတးဒီးပၢ်ယွၤဧၢ, ခဲအံၤဒုးအဝဲကဘၣ်အိၣ်လၢ တၢ်ဆါဟံၣ်ဆါဒၢးလီၤ. အဃိသတးဒီးဆိၣ်ဂ့ၤဒံးအီၤ လၢတၢ်ဆါဟံၣ်ဆါဒၢးအပူၤဒၣ်လဲာ် ကမ့ၢ်ပှၤတဂၤလၢပလၢၢ်ဘၣ်ယွၤအဘျုးအဖှိၣ်, အဒိၣ်ကတၢၢ်အဝဲနီၢ်ကစၢ်ဒၣ်ဝဲစ့ၢ်ကီး ကထံၣ်သ့ၣ်ညါက့ၤယွၤ လၢတၢ်ဆူးတၢ်ဆါအံၤအပူၤ သုတမ့ၢ်ပှၤတဂၤလၢညိကွံာ်နၤတဂ့ၤ, မ့မ့ၢ်တခီလၢတၢ်ဆူးတၢ်ဆါဒ်အံၤအပူၤစ့ၢ်ကီး ကအိၣ်ဒီးတၢ်သူၣ်စူၤသးစူၤဒီးကမ့ၢ်ပှၤတဂၤလၢထံၣ်သ့ၣ်ညါနဘျုးနဖှိၣ်လၢဘၣ်အီၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်အီၤန့ၣ်တက့ၢ်. အဒိၣ်ကတၢၢ်လၢတၢ်ဖံးလိမၤဒိးအပူၤစ့ၢ်ကီး ပၢ်ယွၤကဆိၣ်ဂ့ၤဒံးအီၤဒ်န့ၣ်အသိးတနံၤဘၣ်တနံၤ လၢတၢ်ဖံးလိမၤဒိးအပူၤ ပၢ်ယွၤကဆိၣ်ဂ့ၤဘၣ်ဒံးအီၤလၢလီၢ်ကျဲသနၢၣ်ဒၣ်ဝဲကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်က့ၤဒံး ပဝဲၢ်မုၢ်သရၣ်မုၣ်အဲၣ်ဝါဖီလီၤ. မ့ၢ်မိၢ်တဂၤလၢအိၣ်ကစုဒုလီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢခဲအံၤအဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် မ့ၢ်တၢ်ဟဲခီဖျိအသးဒ်လဲၣ်ဒုးပတသ့ၣ်ညါဘၣ်. ယွၤပကစၢ်ဧၢ, ဆိၣ်ဂ့ၤက့ၤပသရၣ်မုၣ်နီၢ်ကစၢ်ဒၣ်ဝဲ, အဝဲအိၣ်ဒံးဒီးတၢ်မုၢ်လၢ် လၢမုၢ်တနံၤမ့ၢ်ဘျါက့ၤဒီး ကကဲထီၣ်က့ၤပှၤအုၣ်သးလၢယွၤအဂီၢ်လီၤ. အဃိသတးဒီးကစၢ်သးဘိယွၤဧၢ, ဒ်အိၣ်ဒီးတၢ်နာ်အသိး နကလုၢ်ကထါစံးဘၣ်ပှၤလီၤ. တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်အသိး ဆိၣ်ဂ့ၤက့ၤပသရၣ်မုၣ်, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်ကတၢၢ် လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤအဂီၢ် ဟ့ၣ်ဒံးအီၤတၢ်ခွဲးတၢ်ယာ်န့ၣ်တက့ၢ်. အိၣ်စ့ၢ်ကီးဒီးဖိဆံးခံဂၤဃုာ်ဒီးအဝၤသးဘိလီၤ. ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပတံၤရွှေလမ့ၢ်လီၤ. ပထံၣ်ဘၣ်လၢပတံၤတဂၤအံၤ မ့ၢ်နဘျုးနဖှိၣ်နတၢ်ဆိၣ်ဂ့ၤ လၢအဝဲအဂီၢ်လီၤ. မ့ၢ်အဂ့ၢ်ဒ်လဲၣ် ပကွၢ်ကဒါက့ၤ ပှၤတဂၤလၢတအိၣ်ဘၣ်တၢ်ခံသီသၢသီဒီးဘၣ်လီၤတဲာ်လၢသ့ၣ်ဖးထီအခံန့ၣ် ကမူအဂီၢ်န့ၣ် ပကွၢ်ကဒါက့ၤတၢ်ဆၢကတီၢ်တဂ့ၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီးအဝဲ ဘၣ်တၢ်လဲၤထံၣ်န့ၢ်က့ၤအီၤ ဒီးဟံးန့ၢ်တၢ်ကူစါယါဘျါ ဒီးခဲအံၤဒၣ်လဲာ် ဟဲက့ၤအိၣ်ဘၣ်လၢဟံၣ်အဃိသတးဒီးပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တမ့ၢ်တၢ်လၢတၢ်ပှဲၤဒံးဘၣ်. အဃိသတးဒီးဆိၣ်ဂ့ၤအီၤ, မၤဘျါက့ၤဒံးအီၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤ ကဘူၣ်က့ၤဘျါက့ၤဝဲလီၤလိၤလီၤလးကသ့ၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတံၤသရၣ်ဒိၣ်စၢ်မူလီၤ. အဝဲန့ၣ်အိၣ်ကစၢ်ဒၣ်ဝဲစ့ၢ်ကီး လၢထံဂုၤကီၢ်ဂၤလီၤ. မ့ၢ်စ့ၢ်ကီးပှၤမၤတၢ်သးခုကစီၣ်ဖးဒိၣ်တဂၤ, အဃိသတးဒီးပၢ်ယွၤဧၢ, ပသ့ၣ်ညါလၢအဝဲဘၣ်အိၣ်ဒီးသူၣ်တၢ်ဆူးတၢ်ဆါန့ၣ်လီၤ. အဃိသတးဒီးကစၢ်သးဘိယွၤကဆိၣ်ဂ့ၤဒံးအီၤ, ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲန့ၣ်အိၣ်ကစၢ်ဒၣ်ဝဲစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမ့ၢ်ပှၤတဂၤ လၢသူၣ်ခုသးခုသူၣ်မံသးမုာ်ဘၣ်ဒံးအီၤလၢကစၢ်ယွၤအပူၤကသ့ၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်မုၣ်မူကလုၢ်တီမိၢ်လီၤ. အဝဲန့ၣ်ကစၢ်ဒၣ်ဝဲဒၣ်တအိၣ်လၢပသိးပကျါစ့ၢ်ကီးဘၣ် လၢတၢ်လီၢ်ယံၤလီၤ. ဘၣ်ဆၣ်သနာ်က့လၢတၢ်နာ်တမံၤဃီ အဲၣ်ဒိးလၢပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲၢ်မုၣ်မူကလုၢ်တီမိၢ်န့ၣ်ကစၢ်ဒၣ်ဝဲ ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢခီဖျိသးလၢနၤန့ၣ်တက့ၢ်. ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါဒ်လၢအနံၣ်တဖၣ်အနံၣ်လံ, ဒိးပျၢ်တ့ၢ်အသးလံ, ဘၣ်ဆၣ်သနာ်က့ဒီး သ့ၣ်ညါဝဲလီၤ. ပှၤလၢအမၤဘျါတၢ်န့ၣ်မ့ၢ်ဒၣ်နၤအဃိသတးဒီး ကစၢ်သးဘိယွၤဧၢ, မ်ဒီကတီၢ်နၣ်ရံၣ်ခဲအံၤစ့ၢ်ကီး ပဆှၢထီၣ်ဆူနဂီၢ်ထံး လၢနကထိးအီၤ နကမၤဘျါအီၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပညါအဲၣ်မုၣ်ခုၣ်မီၢ်နီၢ်ကစၢ်ဒၣ်ဝဲ ခဲအံၤကဘၣ်အိၣ်လၢတၢ်ဆါဟံၣ်ဆါဒၢး ဆိၣ်ဂ့ၤဘၣ်ဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပဘူၣ်သကိးဘါသကိးတၢ်အပူၤစ့ၢ်ကီး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပညါစၢ်လါ ဒ်န့ၣ်အသိး ပသရၣ်မုၣ်မနၤၡ့မိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ် ပထံၣ်သ့ၣ်ညါဘၣ်လၢ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး နခိတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ် နလူသွေးကြောင်းကြေး လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံး ပသရၣ်မုၣ်ခံဂၤအံၤ, ဒ်န့ၣ်အသိးပှၤအိၣ်ဒီးဒံးအဂုၤအဂၤလၢဒိးန့ၢ်ဘၣ်တၢ်ဆူးတၢ်ဆါအံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ပညါစၢ်လါလီၤ. တဟါညါအံၤ 5 နၣ်ရံၣ်စ့ၢ်ကီး အဝဲအိၣ်စ့ၢ်ကီးဒီးတၢ်သတြီၤ လၢပကီၢ်ခၢၣ်စး အဃိသတးဒီး ပဃ့ဆိတၢ်လၢနၤ အိၣ်ဒီးအီၤ, ဆိၣ်ဂ့ၤအီၤ, ဟ့ၣ်အီၤတၢ်သူၣ်ဒူသးဒူအလၢအပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး အထ့ၣ်မ့ၢ်ၡၢ်နီၢ်ကစၢ်ဒၣ်ဝဲခဲအံၤ ဘၣ်အိၣ်ဝဲဒၣ်လၢဝ့ၢ်တကူၣ်တၢ်ဆါဟံၣ် ခီဖျိလၢသူၣ်ခဲစၢၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်လုၢ်ဒိၣ်ပှ့ၤဒိၣ်တဂၤအံၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ ဒ်အကြၢးဒီးအနီၢ်ကစၢ်ဒၣ်ဝဲအသိးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်စၢ်စံၣ်အပၢ် လၢကလံၤကျီအီၤစ့ၢ်ကီး, ကစၢ်သးဝဲကဆိၣ်ဂ့ၤဒံးအီၤ, ဒ်န့ၣ်အသိးပဖံဘဲ အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါတမံၤအံၤ ဘၣ်ဆၣ်သနာ်က့ဒီး ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိ အိၣ်ဆူၣ်ထီၣ်ဘၣ်က့ၤဒံးဝဲဖဲအကြၢး, ဒီးပထံၣ်ဘၣ်လၢဖိသိလံၤကျါကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်အဃိသတးဒီး ပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဒ်န့ၣ်အသိး ဖဲလၢတၢ်ဒုးတၢ်အီၣ်ဘါထုကဖၣ်ဆၢကတီၢ်ပူၤစ့ၢ်ကီးဒီး ပဒီပုၢ်ဝဲၢ်တနီၤ လၢပာ်ဖျါထီၣ်ဒၣ်တၢ်ထုကဖၣ်အဂ့ၢ်လၢပတထုကဖၣ်တ့ၢ်ဒံးဝဲဒၣ်အါမးန့ၣ်လီၤ. လၢအကျါစ့ၢ်ကီး ပဒီပုၢ်ဝဲၢ်တဂၤလၢအမံၤမ့ၢ်ဝဲဒၣ်လၢနီၢ်ဖိ, အဝဲနီၢ်ကစၢ်ဒၣ်ဝဲစ့ၢ်ကီး ပာ်ဖျါထီၣ်တ့ၢ်ဝဲလၢတနံၤအံၤ ဖိသ့ၣ်တဖၣ် ကဘၣ်လဲၤဝဲဒၣ်ဆူတၢ်မၤလိအလီၢ်အဃိသတးဒီး အဲၣ်ဒိးဝဲဒၣ်လၢပကသ့ၣ်နီၣ်ထီၣ်လၢတၢ်ထုကဖၣ်အဃိသတးဒီး ကစၢ်သးဘိယွၤဧၢ, ဆိၣ်ဂ့ၤက့ၤပဒီပုၢ်ဝဲၢ်တဂၤအံၤဃုာ်ဒီးဖိလံၤသ့ၣ်တဖၣ် ပတထံၣ်ပတသ့ၣ်ညါအီၤဘၣ်, ဘၣ်ဆၣ်သနာ်က့ဒီး မ့ၢ်နစုတၢ်ဘၣ်တ့လၢတၢ်သးတဖျၢၣ်ဃီအပူၤစ့ၢ်ကီး ပစူၢ်လီၤပခိၣ်ပဃ့ထုကဖၣ်လၢအဝဲအဂီၢ် ဃုာ်ဒီးဟံၣ်ဖိဃီဖိကိးဒ်နီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအပှဲၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်လီၤ. ပကွၢ်ကဒါက့ၤပမိၢ်တၢ်အိၣ်ဖှိၣ်တဖုညါအံၤ မ့ၢ်တလံၤဒိဂ့ၤတဲာ်ဘၣ် လၢတၢ်အိၣ်ဖှိၣ်အါဖုအဂီၢ်အဒိၣ်ကတၢၢ်, အဝဲသ့ၣ်တဖၣ်စ့ၢ်ကီး ပထံၣ်ဘၣ်လၢတၢ်ဆၢကတီၢ်ဒ်အံၤဒၣ်လဲာ် တူၢ်လိာ်မုာ်ဘၣ်ဒံး ပဒီပုၢ်ဝဲၢ်လၢအိၣ်ကဒု, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်တဖုလၢလဲၤလၢညါအိၣ်လၢညါအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးပမိၢ်တၢ်အိၣ်ဖှိၣ်တဖုညါအံၤ ခါဆူညါ ပှၤလၢအမၤသကိးတၢ်ကိးဒ်နီၢ်ဂၤဒဲး, စးထီၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်စံးကတိၤယွၤအကလုၢ်ကထါအပူၤစ့ၢ်ကီး, နကအိၣ်ဒီးအီၤ, နကလုၢ်ကထါကပၢၤပၢအီၤ, ဒီးဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဒံးတၢ် တုၤလၢတၢ်လၢတၢ်ပှဲၤတစုကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒံးပသရၣ်မုၣ် လၢကဘၣ်ဆၢထၢၣ်သဃဲၤဃုာ်တၢ်ဒီးအီၤလီၤ. ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, တမ့ၢ်ထဲလၢကဘၣ်စံၣ်တဲၤတဲလီၤတကပၤ ကဘၣ်ဘါထုကဖၣ်တကပၤမ့ၢ်တခီ, တၢ်လိၣ်အကပၤကပၤဒၣ်လဲာ် အဝဲနီၢ်ကစၢ်ဒၣ်ဝဲကဘၣ်သုကျဲရဲၣ်ကျဲၤဝဲဒၣ်န့ၣ်လီၤ. အဃိသတးဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကူၣ်သ့တၢ်သ့ၣ်ညါ လၢဟဲခီဖျိသးလၢနၤန့ၣ်တက့ၢ်. ပထံၣ်ဘၣ်အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံးဖိမုၣ်ဖိခွါခံဂၤအံၤ ကအိၣ်ဆူၣ်အိၣ်ချ့ပှဲၤဝံၤပှဲၤဘါ အဒိၣ်ကတၢၢ်ပပဒ့ခွါထိဖိလီၤ. ပထံၣ်ဘၣ်လၢထီဘိအဝဲအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, မ့ၢ်ဖိဆံးလီၤ ဆိၣ်ဂ့ၤဒံးအီၤ, ဟ့ၣ်အီၤဂံၢ်ဘါလၢအကြၢးဒီးနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ပသရၣ်သရၣ်မုၣ်ခံဂၤအံၤစ့ၢ်ကီး အိၣ်စ့ၢ်ကီးဒီးတၢ်ဘၣ်ထွဲလၢအမ့ၢ် မိၢ်ပၢ်ခံခီယာ်ဘး ဃုာ်ဒီးဒီပုၢ်ဒီဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. တဂၤလၢအလီၢ်အကျဲအသနၢၣ်ဒၣ်ဝဲ ဆိၣ်ဂ့ၤအီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်လၢပတၢ်အိၣ်ဖှိၣ်တဖုညါအံၤအပူၤ, ပှၤလၢအမၤသကိးတၢ်ဒ်အမ့ၢ်ပတၢ်အိၣ်ဖှိၣ်သဲးထီမ့ၢ်ဂ့ၤ, ဖိစၢၤသ့ၣ်တဖၣ်, ဒ်န့ၣ်အသိး ပတၢ်အိၣ်ဖှိၣ်ပှၤဟ့ၣ်ကူၣ်တၢ်, တၢ်အိၣ်ဖှိၣ်ပှၤဆိၣ်လီၤခီ, ဒီးဒ်န့ၣ်အသိးဝဲၤကျိၤတကျိၤဘၣ်တကျိၤ တၢ်ဖံးသကိးမၤသကိးတၢ် လၢတၢ်မၤသကိးတၢ်လၢပတၢ်အိၣ်ဖှိၣ်တဖုညါအံၤအဂီၢ် အဒိၣ်ကတၢၢ်လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အပူၤစ့ၢ်ကီး, ကမၤသကိးတၢ်လၢတၢ်အဲၣ်တၢ်သးတဖျၢၣ်ဃီလၢတၢ်နၢ်ပၢၢ်လိာ်သးအပူၤသ့န့ၣ် မၤစၢၤဘၣ်တက့ၢ်. အဒိၣ်ကတၢၢ်လၢပတၢ်ဖံးသကိးမၤသကိးတၢ်လၢခရံာ်ဘီမုၢ်တၢ်ဒိၣ်ထီၣ်ထီထီၣ်အပူၤ, မ်ယၤတဖျၢၣ်သုတဒိၣ်စိလၢပပူၤတဂ့ၤ, ယွၤကဒိၣ်စိလၢပပူၤ, ဒီးမုၢ်တနံၤခရံာ်ဘီမုၢ်ကဝးက့ၤဟီၣ်ခိၣ်ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤလၢပတၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီး အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်န့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်ခဲအံၤစ့ၢ်ကီး ပထံၣ်ဘၣ်လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ် လၢဝဲၤကျိၤလၢသးစၢ်တၢ်မၤအဂီၢ်အဝဲသ့ၣ်တဖၣ် ဒ်အိၣ်ဒီးမူဒါတၢ်ရဲၣ်တၢ်ကျဲၤအသိး ဟ့ၣ်ထီၣ်တၢ်အဂ့ၤဒီးအဂ့ၤကတၢၢ်အဃိ ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤဒံး ပသရၣ်လၢကဘၣ်ဟံးစုနဲၣ်ကျဲ ပပုၢ်သ့ၣ်တဖၣ် ပဝဲသးစၢ်သ့ၣ်တဖၣ် ဆိၣ်ဂ့ၤဘၣ်အီၤန့ၣ်တက့ၢ်. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒိၣ်ကတၢၢ် ဆိၣ်ဂ့ၤဘၣ်စ့ၢ်ကီးသူၣ်စၢ်သးဘီၣ်ကိးဒ်နီၢ်ဂၤဒဲး လၢလုၢ်ထီၣ်ပာ်စီဆှံတ့ၢ်လံအသးလၢယွၤအဂီၢ်, ကစၢ်သးဘီကဆိၣ်ဂ့ၤအီၤ အဝဲသ့ၣ်တဖၣ်ဒ်မ့ၢ်ပှၤမၤလိတၢ်ဖိလီၤ. အဒၣ်တၢ်တက့ၢ်ဒုး အဃိသတးဒီးဆိၣ်ဂ့ၤအီၤလၢတၢ်ဖံးလိမၤဒိးအပူၤ ကမ့ၢ်ပှၤသ့ၣ်တဖၣ်လၢမၤလိမၤန့ၢ်ဘၣ်တၢ် အဂ့ၤဒီးအဂ့ၤကတၢၢ်သ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤ လၢကဘၣ်ဟးထီၣ်ဖံးလိမၤဒိးတၢ်လၢပှၤဒူပှၤသဝီပှၤထံပှၤကီၢ်, ဒီးဒ်န့ၣ်အသိးသူၣ်စၢ်သးဘီၣ်တနီၤလၢကဘၣ်ဟးထီၣ်ဖံးဟးထီၣ်မၤတၢ်လၢပှၤဒူပှၤသဝီပှၤထံပှၤကီၢ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပိာ်မုၣ်ဝဲၤကျိၤလီၤ. ပှၤလၢဘၣ်ဟ့ၣ်လီၤသး ပညါသရၣ်မုၣ်ဟဲဆၢ, ပနီၢ်သရၣ်မုၣ်ထံဆၢ, ဒ်န့ၣ်အသိး ပသရၣ်မုၣ်မူၡံယါသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်လၢတၢ်တီခိၣ်ရိၣ်မဲ လၢပပိာ်မုၣ်ဝဲၤကျိၤအတၢ်ဒိၣ်ထီၣ်ထီထီၣ်အပူၤစ့ၢ်ကီး, ပၢ်ယွၤကအိၣ်ဒီးအီၤ, ပၢ်ယွၤကဆိၣ်ဂ့ၤအီၤ, ပၢ်ယွၤကလဲၤတၢ်ဒီးအီၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ပပိာ်မုၣ်ကရၢအိၣ်စ့ၢ်ကီးဒီးတၢ်ဟူးတၢ်ဂဲၤလၢပခွ့ၡဲးပာ်လီၤဒၣ်တနံၤသၢနံၣ်တဝီတၢ်ဒိးစဲးအသိး တနံၤညါအံၤစ့ၢ်ကီး, ပိာ်မုၣ်တနီၤ အိၣ်ကတီၤအသးလၢကနုာ်လီၤဆူတၢ်ဒိးစဲးအပူၤစ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပိာ်မုၣ်ပိာ်မၢၤကိးဒ်နီၢ်ဂၤဒဲး, မိၢ်ကိးဒ်နီၢ်ဂၤဒဲး, လၢလုၢ်ထီၣ်တ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ပဒီပုၢ်ဝဲၢ်ပိာ်မုၣ်ပိာ်မၢၤတနီၤလၢဘၣ်ဟးဖံးဟးမၤတၢ်လၢပှၤဟံၣ်ကစူၤဃီကစူၤသ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, ဆိၣ်ဂ့ၤဘၣ်ဒ်အံၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ခးတၢ်ဝဲၤကျိၤစ့ၢ်ကီး ပှၤလၢဟ့ၣ်လီၤသး ပသရၣ်မုၣ်ဒါ, ဒ်န့ၣ်အသိး ပသရၣ်မုၣ်အဲစတၢၤစ့ၣ်, ပသရၣ်မုၣ်ဘီၡံ, ပသရၣ်မုၣ်ဟဲဆၢ, ပသရၣ်မုၣ်ထံဆၢ, ဒီးဒ်န့ၣ်အသိး ပသရၣ်မုၣ်မုၢ်စ့ဖီ, ပဖံမၤကဲသ့ၣ်တဖၣ်, အဝဲသ့ၣ်တဖၣ်ဒ်ဟ့ၣ်လီၤတ့ၢ်လံအသးလံ. ကစၢ်သးဘိယွၤဧၢ, သူၣ်ဒံးအီၤ အါအါဂီၢ်ဂီၢ် လၢတၢ်သးခုကစီၣ်တၢ်ဖံးတၢ်မၤအဒိၣ်ကတၢၢ်, တၢ်ဂံၢ်ထံးမ့ၢ်ဒၣ်ခရံာ်ဖိတၢ်ကူၣ်ဘၣ်ကူၣ်သ့လီၤ. တၢ်လၢခရံာ်ဖိတၢ်ကူၣ်ဘၣ်ကူၣ်သ့န့ၣ် တမ့ၢ်ကတၢၢ်ထဲလၢဖိသၣ်ဘၣ်, မ့မ့ၢ်တခီမ့ၢ်ဝဲဒၣ် ခရံာ်ဖိတၢ်ကူၣ်ဘၣ်ကူၣ်သ့စံးတၢ်န့ၣ်မ့ၢ်ဝဲဒၣ် တၢ်ဒုးဒိၣ်ထီၣ်ဖိသၣ်သ့ၣ်တဖၣ် စးထီၣ်လၢမိၢ်ဒၢလီၢ်ဒီးတုၤလၢတၢ်သွၣ်ခိၣ်တစုလီၤ. အဃိသတးဒီးတၢ်လၢခရံာ်ဖိတၢ်ကူၣ်ဘၣ်ကူၣ်သ့န့ၣ် ဘၣ်ဃးဒီးပဝဲကိးဒ်နီၢ်ဂၤဒဲးလီၤ. အဃိသတးဒီးဆိၣ်ဂ့ၤပှၤ ဒ်န့ၣ်အသိး ခရံာ်ဖိတၢ်ကူၣ်ဘၣ်ကူၣ်သ့စ့ၢ်ကီး မ့ၢ်တၢ်ဂံၢ်ထံးလၢဖိဒံဖိသၣ်သ့ၣ်တဖၣ်အဂီၢ်, အဃိသတးဒီးဆိၣ်ဂ့ၤသရၣ်သရၣ်မုၣ်လၢဟ့ၣ်လီၤသးကိးဒ်နီၢ်ဂၤဒဲး, ဖှူအီၤလၢနသးမုၢ်စီဆှံ, တၢ်လၢကဘၣ်ဖံးမၤဝဲ ကဘၣ်နဲၣ်ဝဲခဲလၢာ်စ့ၢ်ကီး ကမ့ၢ်တၢ်လဲၤခီဖျိသးလၢနၤကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ဖိဒံဖိသၣ်သ့ၣ်တဖၣ်ခဲအံၤ ပထံၣ်ဘၣ်လၢအဝဲသ့ၣ်တဖၣ်ဘၣ်အိၣ်လၢ တၢ်ဖံးလိမၤဒိးအကဆၢကတီၢ်လီၤ. ဆိၣ်ဂ့ၤဘၣ်ဒ်အံၤ ယွၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တကးဒံးဘၣ်ပထံၣ်ဘၣ်လၢခီဖျိတၢ်ဆၢကတီၢ်ဒ်အံၤအဃိသတး ဖိဒံဖိသၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးလၢနီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤအီၤ ဖှူအီၤမၤဘျါစ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသးအိၣ်သနာ်ဆၢဂ့ၤဆၢဝါဘၣ်စ့ၢ်ကီးဒ် လီၤဆီဆီပိာ်စ့ၢ်ကီးဒီး ပၢ်ပိာ်ခွါဝဲၤကျိၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤဒ်ပပၢ်ပိာ်ခွါဝဲၤကျိၤအံၤ ပှၤလၢတီခိၣ်ရိၣ်မဲ ပဝဲသရၣ်ကျိာ်ဝါ, ကစၢ်သးဘိယွၤကဆိၣ်ဂ့ၤဘၣ်ဒ်အီၤ, ဒီးဒ်န့ၣ်အသိးပၢ်ကိးဒ်နီၢ်ဂၤဒဲး, ပိာ်ခွါကိးဒ်နီၢ်ဂၤဒဲး, လၢအဝဲသ့ၣ်တဖၣ်အိၣ်ဒီးတၢ်တူၢ်လၢ အိၣ်ဘှံးနံၤဟါခီ, အဝဲသ့ၣ်တဖၣ်ဟးမၤလိကစၢ်သးဘိယွၤကလုၢ်ကထါလၢဟံၣ်တဟံၣ်ဘၣ်တဟံၣ်အသိး, ကစၢ်သးဘိယွၤကဆိၣ်ဂ့ၤဒ်အဝဲသ့ၣ်တဖၣ်ဒ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်တခါဘၣ်တခါ, ကစၢ်သးဘိယွၤကမၤလၢထီၣ်ပှဲၤထီၣ်န့ၢ်က့ၤအီၤကသ့န့ၣ် ဆိၣ်ဒီးမၤစၢၤဘၣ်န့ၣ်တက့ၢ်. ကအိၣ်ဒီးတၢ်တိာ်ပာ်တၢ်ကွၢ်စိသ့ၣ်တဖၣ်စ့ၢ်ကီးန့ၣ်လီၤ ပၢ်ယွၤဧၢ, ဝံသးစူၤဒုးလၢထီၣ်ပှဲၤထီၣ်ဘၣ်အီၤန့ၣ်တက့ၢ်. ဒ်န့ၣ်အသိး ပကွၢ်ကဒါက့ၤလၢပတၢ်အိၣ်ဖှိၣ်တဖုညါအံၤအပူၤ, ပအိၣ်ဒီးပှၤဖံးသကိးမၤသကိးတၢ်အိၣ်ဒံးဒၣ်အါမး, ပကွၢ်ကဒါက့ၤလၢစဲးဖီကၤတပၤ, ပအိၣ်စ့ၢ်ကီးဒီးပဝဲၢ်မုၣ်သရၣ်မုၣ်မၤအ့ အဝဲနီၢ်ကစၢ်ဒၣ်ဝဲန့ၣ်အီၤတၢ်လၢ်လီၤဆီ လၢဒိးသူတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤ လၢပတၢ်အိၣ်ဖှိၣ်တဖုညါအံၤအပူၤ ခီဖျိလၢတၢ်ကွၢ်ထွဲစဲးဖီကၤစ့ၢ်ကီးန့ၣ်လီၤ. ဆိၣ်ဂ့ၤဒံးအီၤ ဟ့ၣ်ဒံးအီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤ တကးဒံးဘၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်စ့ၢ်ကီးဒီးတၢ်ဖံးတၢ်မၤလၢကဘၣ်သိၣ်လိန့ၢ်ယုၢ်ဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်ဒံးအီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. ဒ်န့ၣ်အသိးမုၢ်ဂီၤဒီးကတီၢ်နၣ်ရံၣ်ခဲစ့ၢ်ကီး ပနၢ်ဟူဘၣ်တ့ၢ်လံ လၢပတၢ်မၤဒိၣ်ကလုာ်အကျါ တၢ်ပီးတၢ်လီတခါ တဂ့ၤအါလၢကဲဆိလၢၤဘၣ်. အဃိသတးဒီးကစၢ်သးဘိယွၤဧၢ, အိၣ်ဃုာ်တၢ်န့ၣ်တၢ်ဆိၣ်ဂ့ၤကျဲ, ဒီးဒ်န့ၣ်အသိး မ့ၢ်တတီဘၣ်နတၢ်ဆိၣ်ဂ့ၤကျဲဒီး ပကပှ့ၤဘၣ်အီၤဂ့ၤဂ့ၤ ပဘၣ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢ ကဘၣ်မၤသကိးတၢ်လၢစဲးဖီကဟၣ်သ့ၣ်တဖၣ် ပပုၢ်တၢ်ကူၣ်ကွံနီၢ်ကစၢ်ဒၣ်ဝဲစ့ၢ်ကီး ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ် အဒိၣ်ကတၢၢ်. ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်ဒ့မုၣ်တၢ်အဲၣ်သီ လၢဒိးန့ၢ်ပှၤတၢ်ဂီၤ, ဒီးဒ်န့ၣ်အသိးပှၤလၢမၤသကိးတၢ်အုၣ်အဂၤသ့ၣ်တဖၣ်ကိးဒံနီၢ်ဂၤဒဲး ပၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပတံၤထိၣ်ဖိလီၤ. အဝဲအဲၣ်နီၢ်ကစၢ်ဒၣ်ဝဲစ့ၢ်ကီး လၢစဲးဖီကဟၣ် အဝဲစ့ၢ်ကီးကဘၣ်ကွၢ်ထွဲစ့ၢ်ကီးဝဲဒၣ်လီၤ. အဃိသတးဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသ့ၣ်ညါဘၣ်လၢအဝဲနီၢ်ကစၢ်ဒၣ်ဝဲစ့ၢ်ကီး ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤအဃိသတး ပစံးဘျုးနၤဒိၣ်မးန့ၣ်လီၤ. ဟ့ၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကျီဖျိသးလၢနၤန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးပညါတအိၣ်နီၢ်ကစၢ်ဒၣ်ဝဲလီၤ. ကစၢ်သးဘိယွၤဧၢ, အဝဲနီၢ်ကစၢ်ဒၣ်ဝဲစ့ၢ်ကီး နအဲၣ်အီၤနစူးကါဒံးအီၤလၢတၢ်သးခုကစီၣ်တၢ်ဖံးတၢ်မၤ ခီဖျိလၢတၢ်ကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. တဘျီတခီၣ် ပဆိကမိၣ်လၢတၢ်မၤဝဲအံၤမ့ၢ်ဒၣ်တၢ်မၤဘီၣ်ဘီၣ်ဖိလီၤ. ဘၣ်ဆၣ်သနာ်က့ကစၢ်သးဘိယွၤဧၢ, တုၤမ့ၢ်နနုာ်လီၤကွၢ်ဒုးမ့ၢ်တၢ်မၤလၢအကီဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်မၤလၢနမၤအီၤဒီးနလီၤဘှံးလီၤတီၢ်ဒိၣ်မး, တကးဒံးဘၣ်အဝဲနီၢ်ကစၢ်ဒၣ်ဝဲလၢ တၢ်ဖံးတၢ်မၤတမံၤညါအံၤအပူၤဒၣ်လဲာ် တမ့ၢ်ထဲလၢကဘၣ်ဟးဆှဲထီၣ်ဆှဲလီၤပှၤစးသ့ၣ်တဖၣ်ဘၣ်. မ့ၢ်တခီ ပှၤစးသ့ၣ်တဖၣ်ဖဲလိၣ်တၢ်မၤစၢၤ, ပှၤစးသ့ၣ်တဖၣ်ဖဲလိၣ်တၢ်ကဟုကယာ်ဒၣ်လဲာ် အဝဲနီၢ်ကစၢ်ဒၣ်ဝဲကဘၣ်တဲနၢ်ပၢၢ်ဝဲ ကဘၣ်ဒုးနၢ်ပၢၢ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးဟ့ၣ်စ့ၢ်ကီးတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိအသးလၢနၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအမၤသကိးတၢ်အိၣ်ဒံးဝဲဒၣ်လၢမ့ၢ်ဝဲဒၣ် ပလူၢ်သီဖီဒ့ မိၢ်သ့ၣ်တဖၣ် ဒီးပဒီပုၢ်ဒီဝဲၢ်သ့ၣ်တဖၣ် လၢအဝဲသ့ၣ်တဖၣ်ဘၣ်တီခိၣ်ရိၣ်မဲလၢတၢ်ဖီအီၣ်တ့ၢ်အီၤလီၤ. ပၢ်ယွၤဧၢ, ပဒိသူၣ်ဒိသးဒိၣ်မးလီၤ. လီၤဘှံးလီၤတီၤဝဲဒၣ်ဒိၣ်မး, တမံဘၣ်လၢမံဘၣ်. ဒ်န့ၣ်အသိးအဝဲသ့ၣ်တဖၣ်ထီဘိတဘိယူၢ်ဃီကဘၣ်အိၣ်လၢမ့ၣ်အူကဲကဖးအကပၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်က့ၤစးထီၣ်လၢပဖံအဲၣ်ထူ ဒ်န့ၣ်အသိးဖံမဲာ်ယၢၤ, ပမၤအဲၣ်ခုၣ် ဒီးဒ်န့ၣ်အသိးမၤခုၣ်ဂ့ၤ ညါပူၤဝါသ့ၣ်တဖၣ် ကစၢ်သးဘိယွၤဧၢ, ပှၤကိးဒံနီၢ်ဂၤဒဲး ပပုၢ်အီနံၤမ့ၢ်ဂ့ၤလၢတၢ်မၤသကိးတၢ် လၢတၢ်ကရၢကရိတဖုညါအံၤအပူၤ ကစၢ်သးဘိယွၤကဆိၣ်ဂ့ၤဒံးအဝဲသ့ၣ်တဖၣ်, အဝဲစ့ၢ်ကီးမ့ၢ်တၢ်သးခုကစီၣ်အကျဲတမံၤ လၢမၤဂ့ၤမၤစၢၤဘၣ်စ့ၢ်ကီးပှၤအါဂၤဒိၣ်ကတၢၢ်, ဖဲလၢပှၤစးတနီၤလၢလဲၤအိၣ်လၢတၢ်ဆါဟံၣ်ဆါဒၢးဒၢးလဲၣ် အဝဲသ့ၣ်တဖၣ်ကဘၣ်ဆှၢထီၣ်ဆှၢလီၤဝဲဒၣ် မ့ၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပသ့ၣ်ညါအဝဲအံၤမ့ၢ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤအကျဲတဘိလီၤ. လၢအဝဲသ့ၣ်တဖၣ်ဃုထၢတ့ၢ်ဝဲဒၣ်လီၤ. မ့ၢ်တၢ်လၢလီၤဘှံးလီၤတီၤဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး တတ့ၢ်စၢ်လီၤအဂံၢ်အဘါဘၣ်, မၤဝဲဒၣ်အဂ့ၤ ဒီးအဂ့ၤကတၢၢ်ဖဲပှၤလိၣ်ဘၣ်တၢ်မၤစၢၤတဘျီဘၣ်တဘျီဒၣ်လဲာ် အဝဲသ့ၣ်တဖၣ် မၤသကိးတၢ်လၢတၢ်အဲၣ်တၢ်သးအိၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်က့ၤဒံးအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်ကအိၣ်ဒီးအဟံၣ်ဖိဃီဖိဒၣ်ဝဲစုာ်စုာ်လီၤ. ဒုးဘၣ်ဘျုးဘၣ်ဖှိၣ်ဘၣ်စုာ်စုာ်ဝါလၢအတၢ်အိၣ်မူပူၤန့ၣ်တက့ၢ်. ဒ်န့ၣ်အသိးလီၤ ယွၤပကစၢ်ဧၢ, ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်တဖုညါအံၤအပူၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်က့ၤဒံးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤဒ်န့ၣ်အသိး ကအိၣ်စ့ၢ်ကီးဒီးစုတန့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တဒ်သိးလိာ်သးဘၣ်. တနီၤတၢ်အိၣ်ဖှိၣ်ဖိလံၤသ့ၣ်တဖၣ်ကအိၣ်လၢထံလီၢ်ကီၢ်ပူၤ, တနီၤကအိၣ်လၢထံဂုၤကီၢ်ဂၤ, တနီၤကအိၣ်လၢကစၢၢ်ခံကလိလိာ်ကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤအကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဖံးအီၣ်မၤအီၣ်ခိၣ်သ့ၣ်သ့ၣ်တဖၣ်စ့ၢ်ကီး ပတဲတ့ၢ်လံ တမ့ၢ်တၢ်လၢအဒ်သိးလိာ်အသးဘၣ်. တနီၤလၢကသ့ၣ်ကစီတၢ်ဖံးတၢ်မၤ, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢပဒိၣ်ပပှၢ်တၢ်ဖံးတၢ်မၤ, ဒ်န့ၣ်အသိးတနီၤလၢတၢ်ကရၢကရိတၢ်ဖံးတၢ်မၤ, တနီၤဒၣ်လဲာ် လၢကမၤမုာ်ဆံးမၤမုာ်အီၤကအိၣ်ဝဲဒၣ်န့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ တဂၤလၢလီၢ်ကျဲသနၢၣ်ဒၣ်ဝဲကိးဒံနီၢ်ဂၤဒဲး, တၢ်ဖံးတၢ်မၤလၢစုထူၣ်န့ၣ်လၢမၤခဲလၢာ် ကမ့ၢ်တၢ်လၢခီဖျိသးလၢနၤ, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤထူထူတီတီကသ့အဂီၢ်န့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဖံးတၢ်မၤအခိၣ်သ့ၣ်လၢအဝဲသ့ၣ်တဖၣ်မၤဝဲ ပတသ့ၣ်ညါခဲလၢာ်ဘၣ်အဃိသတးဒီးပၢ်ယွၤဧၢ, ဒ်နမ့ၢ်ယွၤလၢအထံၣ်တၢ်တုၤကွၢ်တၢ်ဖျါခဲလၢာ်အသိး, ဆိၣ်ဂ့ၤမၤလၢမၤပှဲၤစ့ၢ်ကီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး အဝဲသ့ၣ်တဖၣ်တၢ်ဖံးအီၣ်မၤအီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်တဖုညါအံၤအပူၤပအိၣ်စ့ၢ်ကီးဒီး ပဒီပုၢ်ဝဲၢ်ပခိၣ်ပနၢ်သရၣ်သမါသ့ၣ်တဖၣ် လၢမၤလိတၢ်လၢကစၢ်သးဘိယွၤကလုၢ်ကထါစီဆှံကၠိအိၣ်ဝဲဒၣ်န့ၣ်လီၤ. ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပမါအဲၣ်ခုၣ်လီၤ. အဝဲနီၢ်ကစၢ်ဒၣ်ဝဲစ့ၢ်ကီး ခီဖျိလၢကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီးတနံၤညါအံၤ မၤလိဘၣ်တၢ်အကတၢၢ်တနံၣ်လံ. အဃိသတးဒီးလံာ်လဲၢ်သ့ၣ်တဖၣ်အိၣ်ဝဲဒၣ်အါမး ကဘၣ်ကွဲးတီၣ်ထီၣ်လံာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်. အဃိသတးဒီးကစၢ်သးဘိယွၤဧၢ, ကၠိလၢကဘၣ်က့ၤမၤလိဂဲၤခဲကတထၢစ့ၢ်ကီးအိၣ်ဒီးအီၤ လဲၤတၢ်ဒီးအီၤ, ဆိၣ်ဂ့ၤဒံးအီၤ ဟ့ၣ်ဒံးအီၤခိၣ်နူာ်လၢ အတိၢ်န့ၢ်တၢ်ညီကသ့အဂီၢ်န့ၣ် ဆိၣ်ဒီးမၤစၢၤဘၣ်တက့ၢ်. မၤခုၣ်နီၢ်ကစၢ်ဒၣ်ဝဲစ့ၢ်ကီး အဝဲနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကဒိးသူလီၤဘၣ်ဒ်သိးအါအါဂီၢ်ဂီၢ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးဒံးပဝဲသရၣ်လၢဒိၣ်နီၢ်ကစၢ်ဒၣ်ဝဲ လၢတၢ်ဖံးလိမၤဒိးပူၤစ့ၢ်ကီး ပသ့ၣ်ညါဘၣ်လၢတနံၤညါအံၤမ့ၢ်အကတၢၢ်တနံၤလီၤ. အဃိသတးဒီးလံာ်လဲၢ်လၢကဘၣ်မၤဝံၤဝဲသ့ၣ်တဖၣ်အိၣ်ဝဲဒၣ်အါမး ဆိၣ်ဂ့ၤဒံးအီၤ ဆၢကတီၢ်ခဲအံၤဒၣ်လဲာ်တနွံဘၣ်တနွံ လၢတၢ်လဲၤရ့လိာ်မုာ်လိာ်သးလၢတၢ်အိၣ်ဖှိၣ်အပူၤစ့ၢ်ကီး ပၢ်ယွၤကအိၣ်ဒီးအီၤ ကလဲၤတၢ်ဒီးအီၤ, ဒီးဒ်န့ၣ်အသိးတနံၤညါအံၤ တၢ်မၤလိကမၤဝံၤဘၣ်ဂ့ၤဂ့ၤဘၣ်ဘၣ်ဒီး ကကဲထီၣ်ဘၣ်ဒံးတၢ်ဃုထၢအဂ့ၤကတၢၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပသရၣ်မုၣ်ကၠူနိၣ်အနီၢ်ကစၢ်ဒၣ်ဝဲလီၤ. လၢတၢ်သးခုကစီၣ်တၢ်ဖံးတၢ်မၤအပူၤ အဝဲခဲအံၤမၤလိစ့ၢ်ကီးတၢ်လီၤ. ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. လံာ်လဲၢ်သ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအကီဝဲဒိၣ်မး, ဘၣ်ဆၣ်သနာ်က့ ပၢ်ယွၤဧၢ အိၣ်ဒီးအီၤဟ့ၣ်ဂံၢ်ဘါအီၤန့ၣ်တက့ၢ်. ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပဒီပုၢ်ဝဲၢ်သရၣ်စ့လွဲစ့ၢ်ကီး အဝဲစ့ၢ်ကီး အိၣ်လၢတၢ်ဖံးလိမၤဒိးအကတီၢ်လီၤ. ပကူ လံာ်စီဆှံကၠိနီၢ်ကစၢ်ဒၣ်ဝဲ အဝဲတနံၤညါအံၤ ကဘၣ်မၤလိတၢ်ခံနံၣ်တနံၣ်, အဃိသတးဒီးပၢ်ယွၤဧၢ ဆိၣ်ဂ့ၤအီၤ ဟ့ၣ်ဒီးတၢ်ဂံၢ်တၢ်ဘါတၢ်စူၢ်ချ့, လံာ်လဲၢ်လၢမၤလိန့ၢ်ဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤဧၢ သုတမ့ၢ်တၢ်ကီတၢ်ခဲလၢအဝဲအဂီၢ်တဂ့ၤအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပပုၢ်အဲၣ်ကျၢၤသးစ့ၢ်ကီး အဝဲစ့ၢ်ကီး လၢတၢ်ဖံးလိမၤဒိးအပူၤတနံၤညါအံၤ မ့ၢ်ပှၤတၢတနံၣ်အဃိသတးဒီးလံာ်လဲၢ်သ့ၣ်တဖၣ် ပနၢ်ဟူဘၣ်လၢအဝဲအဂီၢ်ဒ်မ့ၢ်တၢ်လၢကီခဲဒိၣ်မး, ဘၣ်ဆၣ်သနာ်က့ဒီးကမ့ၢ်ပှၤတဂၤလၢအိၣ်ဒီးတၢ်ကျဲးစၢးအဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဒ်န့ၣ်အသိးလၢတၢ်ဖံးလိမၤဒိးအပူၤစ့ၢ်ကီး ကမၤလိမၤန့ၢ်ဘၣ်တၢ်ဂ့ၤဂ့ၤဘၣ်ဘၣ်ကသ့န့ၣ် ဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒ်လၢပတၢ်အိၣ်ဖှိၣ်တဖုညါအံၤအပူၤ ပအိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဒ် ကိးမုၢ်ဂီၤဒဲး ပနၢ်ဟူဘၣ်တ့ၢ်တၢ်ထုကဖၣ်အဂ့ၢ် သီၣ်ထီၣ်မိၢ်ပၢ်သ့ၣ်တဖၣ်အံၤ ပထံၣ်ဘၣ်ကဲထီၣ်တ့ၢ်ဒံး တၢ်ကဟုကယာ် ကဲထီၣ်တ့ၢ်ဒံးတၢ်ကဒုလၢပဝဲသ့ၣ်တဖၣ်အဂီၢ်အဃိသတးဒီးပၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်လၢနဟ့ၣ်န့ၢ်သါပှၤ မိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်ဒ် လၢမုၢ်တူၢ်ပှၢ်တီၤကတီၢ် ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်စူၢ်ချ့ ဒ်န့ၣ်အသိး မိၢ်ပၢ်သူၣ်က့သးပှၢ်သ့ၣ်တဖၣ်အံၤ ကထံၣ်ဘၣ်ဒံးဂီၤ ဖိလံၤသ့ၣ်တဖၣ်လဲၤတၢ်လၢကျဲမ့ၢ်ကျဲတီအဂီၢ်န့ၣ် ပၢ်ယွၤဧၢ ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဟီၣ်ခိၣ်တဘ့ၣ်ညါယၤမဲာ်ဖံးခိၣ် ပှၤလၢအစိာ်န့ၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ကအိၣ်ဝဲဒၣ်အါမး, ဆိၣ်ဂ့ၤဘၣ်စ့ၢ်ကီးတၢ်သးခုကစီၣ်တၢ်ဖံးတၢ်မၤစးထီၣ်လၢပခိၣ်ဟ့ၡၢၣ်ပကီၢ် ပတၢ်အိၣ်ဖှိၣ်တဖုဘၣ်တဖု, ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ပှၤလၢအစိာ်န့ၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဒီးတၢ်သ့ဆီၣ်လီၤသး, ကအိၣ်ဒီးတၢ်ဝံသးစူၤ အဒိၣ်ကတၢၢ် လၢတၢ်ဖံးသကိးမၤသကိးတၢ်လၢယွၤအဘီအမုၢ်အဂီၢ်စ့ၢ်ကီး ဂံၢ်ခးတဘိသုတမဲထီၣ်လၢပပူၤနီတဂၤတဂ့ၤအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဟီၣ်ခိၣ်တဘ့ၣ်ညါယၤမဲာ်ဖံးခိၣ် ပှၤအိၣ်ဝဲဒၣ်အါမးလၢလိၣ်ဘၣ်ဝဲဒၣ်နတၢ်မၤစၢၤသ့ၣ်တဖၣ်န့ၣ်လီၤ. ပကွၢ်ကဒါက့ၤ ခီဖျိလၢတၢ်မၤသးဒ်အံၤအဃိသတးဒီး ပဒီပုၢ်ဒီဝဲၢ်အါဂၤဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤ ဒီးကဘၣ်ဟးဂီၤကဒုအသး အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး လီၤလီၤဆီဆီ ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဟဲအိၣ်ကဒုလၢတၢ်လီၢ်ကဝီၤဖဲအံၤ လၢပဆီၣ်ထွဲသီမုၢ်ခရံာ်တၢ်အိၣ်ဖှိၣ်လီၤ. ဆိၣ်ဂ့ၤဘၣ်ဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်စူၢ်ချ့လၢပှဲၤန့ၣ်တက့ၢ်. ပအိၣ်စ့ၢ်ကီးဒီးပှၤလၢဘၣ်ကွၢ်ထွဲအဝဲသ့ၣ်တဖၣ် ပဖံဖီဘျုးသ့မိၢ်မ့ၢ်ဂ့ၤ, မိၢ်သူသူမၤရံဒ်န့ၣ်အသိး ပသရၣ်မုၣ်ဝါသ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤ ဟ့ၣ်ဒံးအီၤအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်စူၢ်ချ့ ဒ်န့ၣ်အသိးပဒီပုၢ်ဝဲၢ် လၢဟီၣ်ဖဲသ့ၣ်တဖၣ်စ့ၢ်ကီး ပထံၣ်သ့ၣ်ညါဘၣ်ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး ပပုၢ်သ့ၣ်တဖၣ် မၤလိမၤဒိးဘၣ်ဒံးတၢ်အဃိသတး ပၢ်ယွၤဧၢ တၢ်ဘျုးဒိၣ်မးန့ၣ်လီၤ. ပကွၢ်ကဒါက့ၤ ပကီၢ်တၢ်ခံကယၤဝဲၤကျိၤ အဝဲသ့ၣ်တဖၣ် ဘၣ်ဟဲဒီးအိၣ်သူၣ်လီၤသးဖဲအံၤ ဆိၣ်ဂ့ၤပသရၣ်မုၣ်စ့ဒိၣ် ပသရၣ်မုၣ်လၢၢ်ခုၣ် ပသရၣ်မုၣ်ဟ့ဒ့ၣ်သ့ၣ်တဖၣ် လၢတၢ်အံးထွဲကွၢ်ထွဲက့ၤပပုၢ်အပူၤစ့ၢ်ကီး ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်စူၢ်ချ့ တၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်ဟဲအိၣ်ကဒုအဂုၤအဂၤသ့ၣ်တဖၣ်အိၣ်စ့ၢ်ကီးဒၣ်အါမးန့ၣ်လီၤ. ပထံၣ်ပသ့ၣ်ညါဘၣ် လၢအဝဲသ့ၣ်တဖၣ်စ့ၢ်ကီး ကစၢ်သးဘိယွၤအဘျုးအဖှိၣ် ကစၢ်သးဘိယွၤတၢ်ဆိၣ်ဂ့ၤအဃိသတးဒီးလၢကျါ ပသ့ၣ်ညါဘၣ်လၢပတံၤအဲၣ်ထိၣ်တီပာ်နီၢ်ကစၢ်ဒၣ်ဝဲ မၤသကိးဘၣ်ဒံးတၢ် ဒီးပတၢ်အိၣ်ဖှိၣ် တနွံဘၣ်တနွံ ဒ်သိးပှၤဟဲဘူၣ်ထီၣ်ဘါယွၤသ့ၣ်တဖၣ် ပာ်ဝဲဒၣ်စဲးကဲးအလီၢ်န့ၣ် အဝဲအနီၢ်ကစၢ်ဒၣ်ဝဲဟ့ၣ်လီၤသး လၢကဘၣ်ခိးဝဲဒၣ်လီၤ. အဃိသတးဒီးပစံးဘျုးနၤဒိၣ်မး လၢအဝဲနီၢ်ကစၢ်ဒၣ်ဝဲအိၣ်ဒီးတၢ်ဟ့ၣ်လီၤသးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးအီၤ လၢခါဆူညါတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးကစၢ်သးဘိယွၤဧၢ ခီဖျိလၢ ထံဒိၣ်နိယွၤဒံးအဃိသတးဒီး ဒူၣ်ဖိထၢဖိအါဒိၣ်အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢထံဒိၣ်အဃိသတးန့ၣ်လီၤ. ဘၣ်ဆၣ်သနာ်က့ဒီးခဲအံၤ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတး ပသ့ၣ်ညါလၢထံသ့ၣ်တဖၣ်လီၤသံးဝဲလံ. ဘၣ်ဆၣ်သနာ်က့တမ့ၢ်တၢ်လၢဘၣ်ဘျီးဘၣ်ဒါဂ့ၤဒံးဘၣ်အဃိသတးဒီးပၢ်ယွၤဧၢ ဆိၣ်ဂ့ၤဘၣ်က့ၤဒံး ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ထံဒိၣ်နိယွၤတၢ် တဘျီညါအံၤန့ၣ်တက့ၢ်. ဒီးဒ်န့ၣ်အသိးပၢ်ယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံးဟီၣ်ခိၣ်တဘ့ၣ်ညါအံၤမဲာ်ဖံးခိၣ် ပှၤလၢလိၣ်ဘၣ်နတၢ်မၤစၢၤ မုၣ်ကမဲဖိဃဲ ပှၤအိၣ်တကိးတလၢသ့ၣ်တဖၣ် ဒ်န့ၣ်အသိးပှၤဘၣ်မိၢ်ဘၣ်မး ပှၤလၢဃိာ်ပူၤတြၤပူၤ ပှၤဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအကလုာ်ကလုာ်သ့ၣ်တဖၣ် ပၢ်ယွၤဒ်မ့ၢ်နစုတၢ်ဘၣ်တ့အသိး ဝံသးစူၤ ဆိၣ်ဂ့ၤမၤလၢမၤပှဲၤစ့ၢ်ကီး အဝဲသ့ၣ်တဖၣ်အတၢ်လိၣ်အတၢ်ဃ့သကွံာ်ကညးနၤန့ၣ်တက့ၢ်. ဒ်န့ၣ်အသိးလီၤ မုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပဃ့သကွံာ်ကညးနၤတၢ်လၢပဝဲတဂၤဘၣ်တဂၤအဂီၢ်အဒိၣ်ကတၢၢ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ပတၢ်အိၣ်ဖှိၣ်တဖုညါအံၤအဂီၢ်မ့ၢ်ဂ့ၤ ဒ်တမ့ၢ်တၢ်လၢတၢ်ပှဲၤဘၣ်. ပှၤဘၣ်ဆူးဘၣ်ဆါကအိၣ်ဒံးဝဲဒၣ်အါမးလၢပယၢၤထီၣ်အီၤတလၢာ်, ဒီးပသးပ့ၤနီၣ်ထံးအီၤကအိၣ်တ့ၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ယွၤပကစၢ်ဧၢ, ဒ်နမ့ၢ်ပၢ်လၢအထံၣ်တၢ်တုၤကွၢ်တၢ်ဖျါ, မၤလၢပှဲၤတၢ်သ့ခဲလၢာ်အသိး, ဝံသးစူၤဆိၣ်ဂ့ၤမၤလၢမၤပှဲၤစ့ၢ်ကီး ပတၢ်ဃ့လၢအသီၣ်ထီၣ်သ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးလီၤ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤစ့ၢ်ကီး, ပဝဲလၢပပာ်ဖှိၣ်ထီၣ်ပသးတဖၣ်တနီၤပကအိၣ်လၢ သရိာ်စီဆှံအပူၤ, တနီၤပကအိၣ်လၢကလံၤကျါ, လၢတၢ်ဒိကနၣ်ကစၢ်သးဘိယွၤအကလုၢ်ကထါလၢတၢ်ပာ်သကိးသးတဖျၢၣ်ဃီလၢတၢ်ထုကဖၣ်သကွံာ်ကညးစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ပမ့ၢ်အိၣ်တၢ်လီၢ်အါပူၤအါတီၤဘၣ်ဆၣ်သနာ်က့, ယွၤလၢပဘါထီၣ်အီၤမ့ၢ်ယွၤလၢအမူဝဲ, ဒီးမ့ၢ်ယွၤလၢအတ့လီၤပှၤအသိး, ထံၣ်သ့ၣ်ညါပှၤခဲလၢာ် ထံၣ်သ့ၣ်ညါပှၤကိးဂၤလီၤ. ပအိၣ်တၢ်လီၢ်မ့ၢ်တဒ်သိးဘၣ်ဆၣ်သနာ်က့ ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ကဘၣ်ပှၤကိးဒံနီၢ်ဂၤဒဲး ထူးထူးတီၤတီၤကသ့အီၤန့ၣ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပအိၣ်ဒီးပတၢ်ကီတၢ်ခဲသ့ၣ်တဖၣ်တနီၤဒၣ်လဲာ် ပတဲပှၤဂၤတသ့ဘၣ်. ဘၣ်ဆၣ်ပှၤလၢအသ့ၣ်ညါမ့ၢ်ဒၣ်ယွၤလီၤ. ခိၣ်သရၣ်ပၢ်ယွၤဧၢ, ဆိၣ်ဂ့ၤမၤလၢမၤပှဲၤန့ၢ်ဒံးတၢ်လၢ ပဃ့မ့ၢ်ဂ့ၤ, တၢ်လၢပတဃ့ဒီးအိၣ်လီၤတဲာ်တ့ၢ်ဒံးသ့ၣ်တဖၣ်မ့ၢ်ဂ့ၤခဲလၢာ်န့ၣ်တက့ၢ်. အဒိၣ်ကတၢၢ်လီၤ. တနံၤညါအံၤစ့ၢ်ကီး ပအိၣ်စ့ၢ်ကီးဒီးဖိသၣ်တၢ်မၤလိ အတၢ်ရဲၣ်တၢ်ကျဲၤ ကစၢ်သးဘိယွၤကဆိၣ်ဂ့ၤဘၣ်ဒံးအီၤ, ကစၢ်သးဘိယွၤကပၢဆှၢဘၣ်ဒံးတၢ်ရဲၣ်တၢ်ကျဲၤတဘျီညါအံၤအဒိၣ်ကတၢၢ် ကမၤကစ့ၢ်ကီး ပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်တၢ်ဘါ တၢ်မၤလိကစၢ်သးဘိယွၤအကလုၢ်ကထါစ့ၢ်ကီးအိၣ်ဒံးဝဲဒၣ် ပၢ်ယွၤကဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး ခဲမုၢ်ဆ့ၣ်တၢ်ရဲၣ်တၢ်ကျဲၤစ့ၢ်ကီး ဆိၣ်ဂ့ၤဘၣ်စ့ၢ်ကီးဒ်စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ ပလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢကမၤသကိးတၢ်ဒီးပမိၢ်တၢ်အိၣ်ဖှိၣ်မ့ၢ်ဂ့ၤ, ဒ်န့ၣ်အသိး ဂီၤတၢ်ဘူၣ်တၢ်ဘါတၢ်အုၣ်သးလၢကဘၣ်တၢ်အုၣ်သးလၢ ကစၢ်ဖိတဂၤဂၤမ့ၢ်ဂ့ၤ, ဒ်န့ၣ်အသိးမုၢ်ထူၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢဘၣ်တၢ်ဟ့ၣ်လီၤလၢ ပိာ်မုၣ်သ့ၣ်တဖၣ်စုပူၤအဒိၣ်ကတၢၢ် ပသရၣ်မုၣ်မူၡံအါ လၢကတီခိၣ်ရိၣ်မဲပှၤလၢကလုၢ်အလၢပှၤလၢကစၢ်ယွၤအကလုၢ်ကထါ, ဒ်န့ၣ်အသိးဟါတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီး တၢ်ရဲၣ်တၢ်ကျဲၤဒီးတနံၤကျၢၤညါကမ့ၢ်တၢ်လၢခီဖျိသးလၢကစၢ်သးဘိယွၤ, ဒီးကကဲထီၣ်က့ၤတၢ်လၤကပီၤလၢယွၤလၤကပီၤအဂီၢ်သ့ၣ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဒ်အမ့ၢ်ဝဲဒၣ်ပှၤလိၤတဂ့ၤမုၢ်နံၤအသိး, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်မိၢ်ပၢ်ခိၣ်နၢ်သးသမါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတမံၤအံၤ ကိးဒံနီၢ်ဂၤဒဲးကသ့ၣ်န့ၣ် မၤစၢၤဘၣ်အဒိၣ်ကတၢၢ်ဆိၣ်ဂ့ၤက့ၤပဝဲသ့ၣ်တဖၣ်, မ်ပသးသုတဘၣ် ပှၤလိၤတဂ့ၤတၢ်ဆါအံၤတဂ့ၤအဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. တဘျီတခီၣ်ပထံၣ်ဒၣ်ထဲလၢ ပှၤဘၣ်တၢ် ပှၤလိၤတဂ့ၤအတၢ်ဆါအံၤမ့ၢ်ဒၣ်လၢခိၣ်ဘၣ်ဆၣ်သနာ်က့လၢသူၣ်လၢသး ပှၤလၢအလိၤတဂ့ၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးပၢ်ယွၤဧၢ, ပအဲၣ်ဃုာ်စီထီၣ်ကွံာ်န့ၢ်ပှၤ, ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢယွၤအဂီၢ်အဒိၣ်ကတၢၢ်တနံၤမုၢ်ညါအံၤအတၢ်အိၣ်မူလီၤ. ပတလဲၤခီဖျိဘၣ်ဒံးနီတဂၤဘၣ်. တနံၤမုၢ်ညါအံၤအတၢ်အိၣ်မူလၢပကလဲၤခီဖျိအဂီၢ် လဲၤဆိတၢ်လၢပမဲာ်ညါ ခွဲးသူၣ်ခွဲးပျီန့ၣ်ပကျဲ ပတၢ်အိၣ်မူကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်အလီပှဲၤ, ဒီးပကအိၣ်မူဘၣ်လၢနဂီၢ် ပသုတမၤကမၣ်ဘၣ်ပှၤလၢပခိၣ်ပဃၢၤအဒိၣ်ကတၢၢ်, ပသုတမၤကမၣ်ဘၣ်နၤဒီးပသုတပီၢ်ယၢ်လီၤက့ၤဘၣ်ပသးလၢပမၤကမၣ်ဘၣ်တၢ်အဃိတဂ့ၤအဂီၢ်န့ၣ်, ပၢ်ယွၤဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်ပှၤန့ၣ်တက့ၢ်. ပမုၢ်နံၤမုၢ်သီပတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးပၢဒိးဝဲလီၤလၢနစုပူၤန့ၣ်လီၤ. ပပၢဆှၢခုကယာ်ပှၤဒ်တၢ်ဘၣ်နသး, ပဃ့ခီဖျိမုၢ်ပှၢ်ကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၣ် ဒ်ပပျၢ်ကွံာ်ပှၤဂၤကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလၢန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, တၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆိနၢ်ပၢၢ်သး ကကျဲၤထီၣ်မဲာ်, လီၤနၢ်ပၢၢ်တၢ်မၤဆိဟဲဝဲ, ပတၢ်အိၣ်ဆိးအလိၤလၢပျီ, နမ့ၢ်တဲလၢကစၢ်ယွၤဂီၢ်, တၢ်ဘျုးဆိ ပတၢ်မၤလိ, ပလၢပလဲၤ ပတၢ်ဝဲနၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢယွၤဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤ, ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်အပူၤအဃိ ယွၤအတၢ်မၤနၢၤကမ့ၢ်ပတၢ်မၤနၢၤခရံာ်အတၢ်ဃူတၢ်ဖိးကပၢပၢပသူၣ်ပသး, ဒီးကစၢ်အကလုၢ်ကထါကအိၣ်လၢပပူၤဒီးနဲၣ်ပှၤလၢတနံၤအံၤဘၣ်လဲၤတၢ်လၢကစၢ်လၤကပီၤဒ်လဲၣ်, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤအိၣ်ဒီးတၢ်လဲၤတၢ်က့ၤ အိၣ်ဒီး appointment သ့ၣ်တဖၣ်, ဃုာ်ဒီးကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါ တနီၤလၢသးပှၢ်တီၤ တနီၤလၢသးစၢ်တီၤ လီၤဆီဒၣ်ဖံဖံလဲၢ်သီ ပတထံၣ်ဘၣ်ဘၣ် ကစၢ်ကမၤဘျါက့ၤတၢ်ဆူးတၢ်ဆါ, ဃုာ်ဒီးဖိဆံးသ့ၣ်တဖၣ်လၢဘၣ်ဆူးဘၣ်ဆါ လၢအဘူးမ့ၢ်ဂ့ၤ ယံာ်မ့ၢ်ဂ့ၤ ဒီးတကးဒံးဘၣ်ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ် တနီၤလၢအိၣ်ဒီးတၢ်ဆူးတၢ်ဆါ, ဒီးကစၢ်သးဘိကမၤဘျါက့ၤအီၤခဲလၢာ် ဒီးတနံၤအံၤလီၤဆီဒၣ်ပဒ့ခွါညၣ်စိ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးတၢ်ဖံးတၢ်မၤလၢစုထံၣ်န့ၢ်ဝဲဒၣ် ဒီးတၢ်လၢ်ဖိလၢကစၢ်ဟ့ၣ်သးကမၤလၤပီၢ်နၤဆူညါအါဒီး ယွၤအတၢ်ဆိၣ်ဂ့ၤကလီၤဘၣ်လၢသူၣ်စၢ်သးဘီၣ်သ့ၣ်တဖၣ်လၢတနံၤအံၤတီခိၣ်ရိၣ်မဲ ဃုာ်ဒီးတနံၤညါအံၤ ပအိၣ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါမ့ၢ်ဂ့ၤ တၢ်လၢဖံးမၤတခါတခါလၢ Saturday School ဖိသၣ်သ့ၣ်တဖၣ် တၢ်မၤလိမၤဒိးကိးဒ်နီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ဒီး Telegram ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံး မဲာ်သိၣ်မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲး.